စံးဘျုးကစၢ်ယွၤဒိၣ်မးလီၤမး, ဒီးသံ သရၣ်မုၣ် Angela တဲအသိးဒီး တမ့ၢ်လၢအဖျဲးအဃိဘၣ်မး, မ့ၢ်ဒၣ်လၢ အကဲလၢပယမၤလိဘူးဘၣ်နီၤ, ဒ်အဝဲတဲဝဲအသိးန့ၣ် လၢညါန့ၣ် မ့ၢ်ဘၣ်ဃးဒီးလံာ်လီၣ်ဖျါန့ၣ် ယတသ့ၣ်ဖးအီၤဘၣ်. ယကွၢ်အိၣ်ဒၣ်ထဲတၢ်စံၣ်ညီၣ်တၢ်သံတၢ်ပှၢ်ဒီး ယဒွးတၢ်ဝဲန့ၣ်န့ၣ် ပဖးတမုာ်ဘၣ်, ပဖးမုာ်အဒ်စံးထီၣ်ပတြၢၤစ့ၢ်ကီး, ဒီးလၢခံဒီးတၢ်ယမၤန့ၢ်တၢ်ကွဲးတၢ်ယာ်ခီဖျိလၢကီၢ်မၠီမၠး အဝဲသ့ၣ်အသရၣ်သမါလါ September န့ၣ် မၢယဟဲသိၣ်လိဒီး စးထီၣ်ဖဲန့ၣ်န့ၣ် ယဃုလံာ်ဘၣ်, ယဃုလံာ်ယဖးဒီး ယထံၣ်ဘၣ်ဒီး တမ့ၢ်လၢတၢ်ခီန့ၣ်န့ၣ် ယတၢ်သ့ၣ်ညါထီၣ်ဘးအဃိဘၣ်နီၤ, အိၣ်ဒၣ် ယမၤန့ၢ်လံာ်ဖိတဘ့ၣ်ဘၣ်နီၤ, အခီန့ၣ် Craig Koster န့ၣ်န့ၣ် ဒ်လူၤဖးတခါတခါတခါန့ၣ်န့ၣ် လၢအဝဲအတၢ်ကွဲးတခါဒုး ဘၣ်သူၣ်ဘၣ်သးယၤဘၣ်, ပနၢ်ပၢၢ်အီၤညီ ဒီးမ့ၢ်တၢ်တခါလၢပဃဲၤလၢ ပနၢ်ပၢၢ်အီၤချ့ဘၣ်နီၤ, အဃိသတးဒီး ပဃဲၤလၢမ့ၢ်ဒၣ်တၢ်မၤလိသကိး ကစၢ်ကလုၢ်ကထါလၢဘၣ်ဃးဒီးလံာ်လီၣ်ဖျါလီၤမး, ဒီးဘၣ်မနုၤအဃိပဘၣ်မၤလိလံာ်လီၣ်ဖျါလဲၣ်န့ၣ်န့ၣ် ယဲဒုး တၢ်ကွဲးလၢအခီၣ်ထံးလၢတဲဝဲဒၣ်ဒ်အံၤနီၤ, တဲဝဲဒၣ်ဒ်လဲၣ်န့ၣ် ပှၤလၢအဖး ဒီးပှၤလၢအနၢ်ဟူ ဝံအကလုၢ်ကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဆၢကတီၢ်ဘၣ်ဘူးတ့ၢ်လီၤ. ဒီးအဃိသတးဒီး အတၢ်ကတိၤအပျဲၢ်ဖဲန့ၣ်လီၤ. ထူးန့ၢ်ယသူၣ်ယသးဒီး စးထီၣ်ဖဲန့ၣ်န့ၣ် ယကျဲးစၢးဃုဖးဒီး မၤလိသကိးတၢ်န့ၣ်လီၤ. အဃိသတးဒီး ဖဲစမူရနါတၢ်အိၣ်ဖှိၣ်လၢအမဲရကၤစ့ၢ်ကီး အဝဲသ့ၣ်အဲၣ်ဒိးသိၣ်လိဝဲဒီးယတဲ ပှၤလၢအသိၣ်လိဘၣ်, ပှၤလၢအမၤလိဘၣ်, ပှၤလၢအစိတ်ဝင်စားလံာ်လီၣ်ဖျါအံၤန့ၣ်န့ၣ် လံာ်စီဆှံတဲဝဲဒၣ်လၢ ဘၣ်ဆိၣ်ဂ့ၤဝဲဒၣ်လီၤ. အဃိသတးဒီး လၢညါန့ၣ် ယတစိတ်ဝင်စားအဃိန့ၣ်န့ၣ် ယပီၢ်ယၢ်လီၤက့ၤသတစးဘၣ်နီၤ. ဘၣ်ဆၣ်ဒီးခဲအံၤန့ၣ်န့ၣ် ပထံၣ်ဘၣ်လၢ မ့ၢ်တၢ်တခါလၢအဆၢကတီၢ်ကြၢးဝဲဘၣ်ဝဲလီၤ. အဃိသတးဒီး ဖုမုၢ်ကၢၢ်ပတဲန့ၣ်န့ၣ် အိၣ်ဒၣ်ပမၤလိသကိးလီၤ. တမ့ၢ်လၢယသ့ၣ်ညါ ဒီးပဃဲၤလၢ စီၤယိၤဟၣ်စ့ၢ်ကီး ယတထံၣ်ဘူးနီတဘျီ, အဝဲတဲမနုၤလဲၣ်စ့ၢ်ကီးန့ၣ်န့ၣ် တမ့ၢ်ယကနၢ်ပၢၢ်, တဘၣ်ဃဲၤလၢအဝဲဒၣ်, ပဃဲၤလၢ အလံာ်တၢ်ကွဲးဘၣ်နီၤ, ဖဲအံၤန့ၣ်န့ၣ် ပြဿနာစးလီၤထီၣ်လၢ author ပှၤကွဲးတၢ် ပှၤကွဲးတၢ်ဝဲန့ၣ်န့ၣ် လံာ်လီၣ်ဖျါန့ၣ်န့ၣ် အဝဲတဲဝဲဒၣ်လၢ အခ့အပှၤစီၤယိၤဟၣ် servant ခီန့ၣ်န့ၣ် တမ့ၢ် apostle ဘၣ်. ဘၣ်ဆၣ်န့ၣ် ဝဲပသ့ၣ်ညါလၢစီၤယိၤဟၣ်န့ၣ်န့ၣ် မ့ၢ်အပျဲၢ်အဘီၣ်ဘၣ်နီၤ, အပျဲၢ်အဘီၣ်စီၤယိၤဟၣ်ဒီး ပှၤလၢစီၤယိၤဟၣ်တဂၤအံၤန့ၣ်န့ၣ် အဝဲဒၣ်ကွဲး လံာ်ယိၤဟၣ် ဒီးကွဲးဝဲ 1 ယိၤဟၣ် 2 ယိၤဟၣ် 3 ယိၤဟၣ်, အဝဲန့ၣ်န့ၣ်မ့ၢ် ပဃဲၤလၢ တၢ်မၢဖိစီၤယိၤဟၣ်. ဘၣ်ဆၣ်ဒီးပှၤကွဲးလံာ်တဂၤအံၤန့ၣ်န့ၣ် အဝဲဒၣ်တဲဝဲဒၣ်လၢ အခ့အပှၤစီၤယိၤဟၣ်လီၤ. အဃိသတးဒီး ပသ့ၣ်ညါလၢပြဿနာထီၣ်ဒ်လဲၣ်န့ၣ်န့ၣ် ဖဲယဘၣ်သးပျၢ်ဝဲလံာ်ဝဲန့ၣ်န့ၣ် ယလဲၤတဲဘၣ်လၢ စီၤယိၤဟၣ်အံၤန့ၣ်န့ၣ် တမ့ၢ်တၢ်မၢဖိစီၤယိၤဟၣ်ဘၣ်. တဝီဃီန့ၣ်န့ၣ် ဒ်ပသ့ၣ်ညါအသိးလီၤ. မ့ၢ်တၢ်အိၣ်ဖှိၣ်သရၣ်န့ၣ်န့ၣ် အဝဲသ့ၣ်ယၤန့ၣ် အဆၢဘ့ၣ်ယံာ်န့ၣ် အဃိသတးဒီး ကဲသရၣ် နတၢ်တခါမ့ၢ်ဝဲဒၣ် နဲနဃဲၤ စီၤယိၤဟၣ်အဂၤတဂၤ, လၢလံာ်စီဆှံပူၤန့ၣ် ပနၢ်ပၢၢ်လၢ တၢ်မၢဖိစီၤယိၤဟၣ်. အဃိသတးဒီး ယဲယတဲဒ်အံၤ, အိၣ်ဘၣ်မး စီၤယိၤဟၣ်မတၤမတၤဂ့ၤန့ၣ်န့ၣ် ပကပာ်သူၣ်ပာ်သးတၢ်လၢအတၢ်ကွဲး, အတၢ်ကွဲး, လၢအတၢ်ကွဲးမနုၤလဲၣ် အဲၣ်ဒိးတဲမနုၤလဲၣ်ဒီး ပကဘၣ်မၤမနုၤလဲၣ်န့ၣ်အဂီၢ်လီၤ. တသးမံဝဲဘၣ်, နတၢ်တလီၤတံၢ်ဝဲ, တသ့ၣ်ညါက့ၤစီ, ဒီးယဲစ့ၢ်ကီးန့ၣ် လၢခံဒီး ယဖးကဒါက့ၤတဆီတဆီန့ၣ်န့ၣ် ပမ့ၢ်ဃဲၤက့ၤလၢအဖုၣ်န့ၣ်န့ၣ် အါတက့ၢ် နောက်ပိုင်း န့ၣ်န့ၣ် အဝဲသ့ၣ်အၢၣ်လီၤဝဲဒၣ်လၢ မ့ၢ်ဒၣ်ကစၢ်ခရံာ်အပျဲၢ်အဘီၣ် 12 ဂၤအကါစီၤယိၤဟၣ် လၢအအဲၣ်ဝဲအံၤ လၢအကွဲးယိၤဟၣ် 1 ယိၤဟၣ် 2 ယိၤဟၣ် 3 ယိၤဟၣ် ဒီးကွဲးစ့ၢ်ကီး လံာ်လီၣ်ဖျါအံၤန့ၣ်လီၤ. အဃိသတးဒီး ယဲဒုး ပဃဲလၢ ပုဂ္ဂိုလ်ရေးရာ ဒုး ယတသ့ဆိကမိၣ် ယဆိကမိၣ်ဒၣ်လၢတၢ်ဂ့ၢ်လၢအဝဲတဲဝဲဘၣ်နီၤ. အဃိသတးဒီး ဖဲန့ၣ်န့ၣ် ဒ်ယကွဲးအသိးန့ၣ်န့ၣ် ပာ်ဖျါဝဲဒၣ်လၢပှၤကွဲးလံာ်အံၤအမ့ၢ်စီၤယိၤဟၣ် John လီၤ. စီၤယိၤဟၣ် John ဘၣ်ဆၣ်တတဲဝဲလၢအမ့ၢ်တၢ်မၢဖိစီၤယိၤဟၣ်ဘၣ်, တဲဝဲဒၣ်အခ့အပှၤစီၤယိၤဟၣ်လီၤ. အဝဲဒၣ်မ့ၢ်စီၤယိၤဟၣ်အဂၤတဂၤခီဖျိလၢတၢ်ဂ့ၢ်အံၤလၢလါအံၤအသိးလီၤ. အဃိန့ၣ် ပှၤတနီၤန့ၣ်တဲဝဲဒၣ်လၢ အဝဲန့ၣ်တမ့ၢ်တၢ်မၢဖိစီၤယိၤဟၣ်ဘၣ်, မ့ၢ်စီၤယိၤဟၣ်အဂၤတဂၤ. ဘၣ်မနုၤဃိလဲၣ်န့ၣ် အဝဲကွဲးအလံာ်ဘၣ်နီၤ. ခီန့ၣ် ပှၤကညီပကွဲးလံာ် style တခါလၢတခါတဒ်သိး ဘၣ်မနုၤလဲၣ်န့ၣ်န့ၣ် ယလဲၤမၤလိတၢ်အခီန့ၣ်န့ၣ် ပှၤဟ့ၣ်လီၤ assignment ယကွဲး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 ဒီး ယ assignment လၢခံတခါန့ၣ်န့ၣ် ယလဲၤကွၢ်လိဘၣ် ပှၤအဂၤအတၢ်ဒီး ယလဲၤတီၢ်လီၤန့ၣ် သရၣ်တဟ့ၣ်ယၤအမး ယဃဲဘၣ်မနုၤဃိနတဟ့ၣ်ယၤမးလဲၣ်, အဝဲမးတမ့ၢ်နကွဲးန့ၣ်, ဟါ တမ့ၢ်ယကွဲးန့ၣ် ယဖးလံာ်ဒီးယကွဲးလီၤ. ဘၣ်ဆၣ်န့ၣ်န့ၣ် ပဃဲလၢအပျၢ်အီၤလဲၤဖိဒုးကအိၣ်အသိး မ့ၢ်ဧါ. အဃိသတးဒီး ပသ့ၣ်ညါလၢပှၤတဖုအစ့ၢ်အီၤန့ၣ် ကမ့ၢ်ဒၣ်သုယသရၣ်ဝဲန့ၣ်လီၤ. အဝဲသ့ၣ်အန့ၣ်တဲဝဲဒၣ်လၢစီၤယိၤဟၣ်အလံာ်တၢ်ကွဲး ဟ့လ့ၣ်အကျိၤလၢလံာ်ဖျိလါအံၤ တဒ်သိးဘၣ်ဒီးလံာ်တၢ်သးခုကစီၣ်စီၤယိၤဟၣ်အတၢ်ကွဲးဘၣ်. စီၤယိၤဟၣ်ကွဲးဝဲ ပဃဲလၢအ words လၢအစးလၢလၢအိၣ်လၢ ပဃဲလၢ တၢ်သးခုကစီၣ်အလံာ်ယိၤဟၣ်ပူၤ အံၤန့ၣ်န့ၣ် တဒ်သိးဖဲ Revelation အလံာ်ယိၤဟၣ်ဘၣ်အဃိလီၤ. ခံခါတခါန့ၣ် ဘၣ်မနုၤဃိအဝဲသ့ၣ်တဲဝဲလဲၣ်, လၢလံာ်တၢ်သးခုကစီၣ်ပူၤ စီၤယိၤဟၣ်အမံၤတဘၣ်တၢ်ပာ်ဖျါအီၤဘၣ်. ခီန့ၣ် writing style လၢလံာ်တၢ်သးခုကစီၣ်န့ၣ်န့ၣ် ယၤယမ့ၢ်ယွၤအခ့အပှၤ, ယမ့ၢ်ခရံာ်အပျဲၢ်အဘီၣ်, ယမ့ၢ်မတၤ, စီၤယိၤဟၣ်န့ၣ် တပာ်ဖျါဝဲဘၣ်, တဖျါဝဲဘၣ်. ဘၣ်ဆၣ်ဒီးခဲအံၤတခါန့ၣ် တဲဝဲဒၣ်လၢ ယၤစီၤယိၤဟၣ် အခ့အပှၤ, အဃိသတးဒီးအဝဲသ့ၣ်ဃဲတမ့ၢ် တၢ်မၢဖိစီၤယိၤဟၣ်, တမ့ၢ်ကွဲးကွဲး ဘၣ်မနုၤလဲၣ် လၢညါကွဲးတဂၤအလံာ်ဝဲန့ၣ်န့ၣ် တပာ်ဖျါအမံၤဘၣ်. သၢခါတခါ ဘၣ်မနုၤဃိအဝဲသ့ၣ်သမၢဝဲလဲၣ်န့ၣ် လံာ်တၢ်သးခုကစီၣ်အတၢ်ဂ့ၢ်အံၤမ့ၢ်ဝဲတၢ်အဲၣ်တၢ်ကွံ, တၢ်မ့ၢ်တၢ်တီ love and truth, ဒီးတၢ်ဂ့ၢ်လၢပထံၣ်ဘၣ်လၢလံာ်ဖျိးဖျါပူၤန့ၣ် တမ့ၢ်ဒ်န့ၣ်ဘၣ်. လၢပဃဲလၢလံာ်ယိၤဟၣ်အပူၤ, 1 ယိၤဟၣ်, 2 ယိၤဟၣ်, 3 ယိၤဟၣ်န့ၣ် ပာ်ဖျါထဲတၢ်အဲၣ်တၢ်ကွံတၢ်မ့ၢ်တၢ်တီလီၤ. ဘၣ်ဆၣ်ဒီးလၢလံာ်ဖျိးဖျါပူၤန့ၣ် တၢ်အဲၣ်တၢ်ကွံတပာ်နီတခါဘၣ်. အဃိန့ၣ်ဒီး တမ့ၢ်ကမ့ၢ်ပှၤတဂၤဃီဘၣ်. အဃိသတးဒီးအဝဲသ့ၣ်အန့ၣ်သမၢဝဲဒၣ်လၢ ပှၤကွဲးတၢ်ဒ်အဟ့လ့ၣ်အ words သ့ၣ်တဖၣ်လၢ ပဃဲလၢအ flow တဖၣ်လၢအတၢ်ကွဲး, ပဃဲလၢအ phrase သ့ၣ်တဖၣ်အံၤန့ၣ်န့ၣ် တဒ်သိးဘၣ်အဃိသတးဒီး ကမ့ၢ်ပှၤအဂၤတဂၤလီၤ. ဒ်န့ၣ်အသိးန့ၣ်န့ၣ် ပှၤလၢအပူၤကွံာ်စီၤယိၤဟၣ်တၢ်မၢဖိကွဲးတၢ်န့ၣ်န့ၣ် တတဲဖျါအမံၤဘၣ်. ပှၤတဂၤအံၤန့ၣ်ဒီးတဲဝဲဒၣ်လၢ အခ့အပှၤစီၤယိၤဟၣ်လီၤ. ဒီးအဝဲသ့ၣ်လၢခံတခါန့ၣ် တဲဝဲဒၣ်လၢ အတၢ်ကွဲးအတၢ်ဂ့ၢ်တၢ်ကျိၤန့ၣ် တဒ်သိးဘၣ်. လၢလံာ်ယိၤဟၣ်ပူၤ တၢ်အဲၣ်တၢ်ကွံ လၢ 1 ယိၤဟၣ်, 2 ယိၤဟၣ်, 3 ယိၤဟၣ်န့ၣ် အိ ယဖိသ့ၣ်တဖၣ်ဧၢ, လၢယအဲၣ်အီသုဧၢ, ပှၤလၢအလဲၤတၢ်လၢတၢ်မ့ၢ်တၢ်တီ ယသးခုလီၤ ဒ်န့ၣ်စ့ၢ်ကီး, ဖဲအံၤန့ၣ်တပာ်. အဃိသတးဒီး ပှၤကွဲးတၢ်တဖၣ်န့ၣ် တဲဝဲဒၣ်လၢ စီၤယိၤဟၣ်အတၢ်ကွဲးလၢလံာ်လီၣ်ဖျါပူၤန့ၣ် တၢ်အဲၣ်တၢ်ကွံအဂ့ၢ်တပာ်ဘၣ်. မ့ၢ်ဒၣ်တၢ်စံၣ်ညီၣ်လီၤ. အဃိသတးဒီး တမ့ၢ်စ့ၢ်ကီး စီၤယိၤဟၣ်လၢတၢ်မၢဖိဘၣ်. အဝဲန့ၣ်န့ၣ် လံာ်ဝဲန့ၣ်အတၢ်ပာ်ဖျါ လၢခံဒီး ယကွၢ်ကဒါက့ၤအီၤ ဒီးဒ်သိးလံာ်အဝဲစါန့ၣ်န့ၣ် ယကွၢ်ကဒါက့ၤဒီး အါတက့ၢ်န့ၣ်န့ၣ် အဝဲသ့ၣ်အၢၣ်လီၤဝဲဒၣ်လၢ စီၤယိၤဟၣ်တၢ်မၢဖိလီၤ. ခီန့ၣ်န့ၣ် တၢ်မၢဖိစီၤယိၤဟၣ်အံၤန့ၣ်န့ၣ် ပဃဲလၢဖဲအကွဲးလံာ်ဝဲန့ၣ်န့ၣ် ပှၤကိးလၢ the elder of John, John the Elder, စီၤယိၤဟၣ်လၢသးပှၢ်. အဃိသတးဒီး ဖဲကစၢ်ခရံာ်အိၣ်မူအခါန့ၣ်န့ၣ် ပှၤသးစၢ်ဖိန့ၣ် ဘၣ်ဆၣ်ဒီးတုၤအကွဲးအလံာ်ဝဲန့ၣ်န့ၣ် အဝဲအသးပှၢ်လီၤလံ. အဃိသတးဒီး ကမ့ၢ်ဒၣ်ပှၤတဂၤဃီလီၤ. တၢ်ဂ့ၢ်လၢအဝဲကွဲးဝဲန့ၣ်န့ၣ် တဒ်သိးဘၣ်အဃိသတးဒီး အဝဲအတၢ်ကွဲးသ့ၣ်တဖၣ်န့ၣ် တမ့ၢ်ကဒ်သိးဘၣ်န့ၣ်လီၤ. အဃိသတးဒီး ပမ့ၢ်ကွဲးလံာ်ဆူကၠိခိၣ်အိၣ်တမျိုး, ပကွဲးလံာ်ဆူနဲၣ်ရွဲၣ်အိၣ်တမျိုး, ပကွဲးဝံာ်ဆူပတၢ်အိၣ်ဖှိၣ်ဖိန့ၣ်တမျိုးဘၣ်နီၤ. ဘၣ်ဆၣ်ဒီးအိၣ်ဒၣ်ပကွဲးလီၤ. တဘျီန့ၣ်န့ၣ် လၢယမၤတၢ်လၢလံာ်စီဆှံကၠိခါန့ၣ်န့ၣ် ပဘၣ်ကွဲးလံာ်ဆူ ကၠိဖိလီၢ်လံၤဒီးအိၣ် ဒီးပကွဲးကၠိဖိလီၢ်လံၤဒီးအိၣ်ဒီး ပကွဲးလီၤမး လါ December ပအိၣ်ဒီး ပကဲလၢ fun fee မ့ၢ်နီၤ. အဃိသတးဒီး ဒ်ညီနုၢ်အသိးန့ၣ် တၢ်အိၣ်ဖှိၣ်လၢအဲၣ်ပှၤသ့ၣ်တဖၣ်ဧၢ, ဝံသးစူၤဆှၢန့ၢ်ပှၤ, လီၤဆီဒၣ်တၢ်ကၠိဖိလီၢ်လံၤတဖၣ်ဆှၢန့ၢ်ပှၤ, ပကဲလၢ တၢ်သူတၢ်သၣ်သ့ၣ်တဖၣ် မ့တမ့ၢ်ဒီးတၢ်မၤဘူၣ်မၤတီၢ် လၢပကမၤ fun fair ဝဲလီၤ. ဒီးအဖီလာ်န့ၣ်လၢာ်ဝါကၠိခိၣ်, ဒီးသရၣ် Osborne ဟဲဂ့ၤ, တၢ်အံၤနအိၣ်နကွဲးလီၤဘၣ်, ယကမ့ၢ်လီၤ ယကွဲး, တၢ်လၢဖံလၢာ်ဝါန့ၣ် တကွဲးဒ်န့ၣ်စ့ၢ်နီတဘျီဘၣ်. အဃိသတးဒီး ဖဲအံၤန့ၣ်န့ၣ် အပြဿနာန့ၣ်အိၣ်ဝဲဒၣ်န့ၣ်လီၤ. တၢ်ကွဲးတခါအံၤန့ၣ်န့ၣ် မ့ၢ်မတၤကွဲးလဲၣ်ဒီး အဝဲသ့ၣ်ကွၢ်ကဒါက့ၤဝဲဒီး တနီၤန့ၣ်တဲဝဲဒၣ်လၢ ကမ့ၢ် Others John, မ့တမ့ၢ်ဒီး early Christian John, ခရံာ်ဖိအဆိကတၢၢ်တဂၤလၢအမ့ၢ်စီၤယိၤဟၣ်လီၤ. ဘၣ်ဆၣ်ဒီး 40 န့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ခဲလၢာ်ဒီးတၢ်အိၣ်ဖှိၣ်သ့ၣ်တဖၣ် တူၢ်လိာ်ဝဲဒၣ်လၢ မ့ၢ်ဒၣ်တဂၤဃီလီၤ. ဘၣ်မနုၤလဲၣ်န့ၣ် လၢအမဲာ်ညါန့ၣ်ကွဲးဝဲတၢ်အဲၣ်တၢ်ကွံ, ဘၣ်ဆၣ်ဒီးလၢအကတၢၢ်န့ၣ် ဒ်ကစၢ်ယွၤဟ့ၣ်အီၤ, ဒ်ကစၢ်ခရံာ်တဲအီၤလိၤလိၤအသိးဒီးကွဲးဝဲလီၤ. တမ့ၢ်အတွေးအခေါ်လၢၤဘၣ်. တၢ်ဟဲလၢကစၢ်ယွၤအဃိ, တၢ်ဟဲလၢထါ, တၢ်ဟဲလၢခရံာ်အဃိသတးဒီး ဒ်ခရံာ်တဲအီၤအသိးန့ၣ် ကွဲးဝဲအံၤဒ်မ့ၢ်ယဲလီၤ. အဃိသတးဒီးပသ့ၣ်ညါလၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ဒ်သိး ကအိၣ်ဂၢၢ်ဆိးကျၢၤအဂီၢ်န့ၣ်န့ၣ် စူးကါပှၤတဂၤလၢကကွဲးတၢ်ဒ်အဝဲတဲဝဲအသိးန့ၣ်လီၤ. အဃိသတးဒီး လံာ်ဝဲန့ၣ်န့ၣ် ပကဲလၢ လံာ်ခဲလၢာ်န့ၣ် ပကွဲးအီၤန့ၣ်န့ၣ် ကဘၣ်အိၣ်ဒီး recipient ခီန့ၣ် ပှၤလၢအတူၢ်လိာ်တၢ်ဘၣ်နီၤ. အဃိသတးဒီး ယဲယကွဲးဆူ နဲၣ်ရွဲၣ်ဧၢန့ၣ်န့ၣ် ပှၤလၢအတူၢ်လိာ်တၢ်န့ၣ် မ့ၢ်ကီၢ်နဲၣ်ရွဲၣ်လီၤ. ယမ့ၢ်ကွဲးဆူကၠိခိၣ်န့ၣ် ပှၤလၢအတူၢ်လိာ်တၢ်န့ၣ် ကဘၣ်မ့ၢ်ကၠိခိၣ်လီၤ. အဃိသတးဒီး အဝဲအလံာ်ဝဲန့ၣ်န့ၣ် ပကဲလၢဖဲလဲၣ်ပူၤလဲၣ်န့ၣ် ကတဲဒၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ် ပကအၢၣ်လီၤသကိးလၢအမ့ၢ် တၢ်မၢဖိစီၤယိၤဟၣ်လီၤ. ခံခါတခါန့ၣ်န့ၣ် အဝဲကွဲးလံာ်န့ၣ်အိၣ်ဒီး တမ့ၢ်ကွဲးဝဲဆူအထွေထွေ ဖတ်ရသောသူအားလုံး တမ့ၢ်ဘၣ်. အဝဲကွဲးဝဲဒၣ်လၢ အိၣ်ဒီးတၢ်လီၤတံၢ်လီၤဆဲးလၢ မတၤသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီး လံာ်အံၤအိၣ်ဒီးတၢ်ပရၢနွံဘ့ၣ် ဆူတၢ်အိၣ်ဖှိၣ်နွံဖှိၣ်လၢကီၢ်အၤစံန့ၣ်လီၤ. တၢ်အိၣ်ဖှိၣ်အိၣ်ဝဲအါဖျၢၣ်လၢကီၢ်အၤစံပူၤသနာ်က့ တၢ်အိၣ်ဖှိၣ်တဖၣ်အံၤ ဘၣ်တၢ်ဃုထၢလီၤဆီအီၤ ဒ်အနီၣ်ဂံၢ်နွံမ့ၢ်တၢ်ပာ်ဖျါတၢ်လၢတၢ်ပှဲၤ, နီၣ်ဂံၢ်ဆၢထၢၣ်ဝဲဒ်တၢ်အိၣ်ဖှိၣ်အလၢဟီၣ်ခိၣ်အံၤအခၢၣ်စး, ဒီးခံမံၤတမံၤလၢနွံဖှိၣ်အကျါတၢ်အိၣ်ဖှိၣ် မ့ၢ်အဂ့ၤအဒိၣ်ကတၢၢ်တဖၣ် ဒ်စမုရနၤ, တၢ်တဘၣ်တဲဖျါဘၣ်အတၢ်အၢတၢ်သီနီတဘီဘၣ်ဒီး လီၤတကံ တဘၣ်တၢ်တဲအဂ့ၢ်အဂ့ၢ်နီတမံၤဘၣ်လၢနံၣ်ကယၤ. အဃိန့ၣ် ဖဲအကွဲးလံာ်အပူၤန့ၣ်န့ၣ် ခရံာ်တၢ်အိၣ်ဖှိၣ်ဒီးကအိၣ်အါကံလီၤ. ဘၣ်ဆၣ်ဒီးအဝဲဃုထၢဝဲတၢ်အိၣ်ဖှိၣ် select, ဃုထၢဝဲတၢ်အိၣ်ဖှိၣ်နွံဖှိၣ် လၢအမ့ၢ်ဟီၣ်ခိၣ်ဒီတဘ့ၣ်ညါတၢ်အိၣ်ဖှိၣ်အခၢၣ်စး, ဘၣ်မနုၤလဲၣ်န့ၣ် ဒ်ပကဲလၢ စမုရနၤန့ၣ်န့ၣ် အတၢ်ဂံၢ်စၢ်ဘါစၢ်အံၤန့ၣ် ကအိၣ်ဖျါဝဲစ့ၢ်ကီးလၢ တၢ်အိၣ်ဖှိၣ်အဂၤအဃိသတးဒီး အဝဲယၢၤထီၣ်ဝဲ စမုရနၤအတၢ်အိၣ်ဖှိၣ်လီၤ. ဒ်န့ၣ်အသိးန့ၣ် လီၤတကံ တဘၣ်တၢ်တဲလၢအဂ့ၢ်နီတဘျီဘၣ် အံၤစ့ၢ်ကီးန့ၣ်န့ၣ် ဘၣ်တၢ်ထၢနုာ်လီၤ. အဃိသတးဒီး ပကဲလၢ တၢ်အိၣ်ဖှိၣ်ကအိၣ်ဝဲအါမးအကျါန့ၣ် ဃုထၢဝဲတၢ်အိၣ်ဖှိၣ်နွံဖှိၣ် လၢ ပကဲလၢအပာ်ဝဲ စံချိန်စံညွှန်း လၢတၢ်အိၣ်ဖှိၣ်အဂၤသ့ၣ်တဖၣ် ကမ့ၢ်တၢ်ဒ်သိးသိး ဒီးကမၤလိ ဒီးပကဲလၢကကွၢ်ဒိဝဲအဂီၢ်န့ၣ်လီၤ. အဃိသတးဒီး ပသ့ၣ်ညါလၢအဝဲကွဲးလံာ်ဆူတၢ်အိၣ်ဖှိၣ်နွံဖှိၣ်အံၤန့ၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်နွံဖှိၣ်မ့ၢ်ခၢၣ်စးလၢဟီၣ်ခိၣ်ဒီတဘ့ၣ်ညါ ခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. ဘၣ်မနုၤဃိဃုထၢဝဲနွံလဲၣ်န့ၣ် မ့ၢ်တၢ်လၢတၢ်ပှဲၤလီၤ. အဃိသတးဒီးတၢ်အိၣ်ဖှိၣ်နွံဖှိၣ်အံၤန့ၣ်န့ၣ် အက့ၢ်အဂီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢတၢ်ပှဲၤလၢတၢ်အိၣ်ဖှိၣ်လၢဟီၣ်ခိၣ်ဒီတဘ့ၣ်ညါ အက့ၢ်အဂီၤန့ၣ်လီၤ. မုၢ်နံၤမုၢ်သီ date လံာ်အံၤဘၣ်တၢ်ကွဲးအီၤလၢတယံာ်ဘၣ်အပူၤ တၢ်မၤနၤမၤဖှီၣ်တၢ်အိၣ်ကဆူၣ်ထီၣ်အကတီၢ်လီၤ. အဃိန့ၣ်လံာ်ဝဲန့ၣ် ကွဲးဝဲန့ၣ် တၢ်နးတၢ်ဖှီၣ်တဘၣ်ဒံးဘၣ်. ဘၣ်ဆၣ်ဒီးအဝဲကွဲးဝဲဒၣ်လၢတၢ်နးတၢ်ဖှီၣ်ကဟဲလီၤမး, ကဟဲလီၤ. အဃိသတးဒီးပသ့ၣ်ညါလၢလံာ်ဝဲန့ၣ်န့ၣ် ဖဲအကွဲးဝဲန့ၣ် တၢ်နးတၢ်ဖှီၣ်တအိၣ်ဒံးဘၣ်ဒီး ပှၤခရံာ်ဖိသ့ၣ်တဖၣ်တဘၣ်မၤအၢမၤနးအီၤဒံးဘၣ်. ဒ်သိးအဝဲသ့ၣ်တၢ်အၢတၢ်သီတၢ်မၤနးမၤဖှီၣ် မ့ၢ်ဟဲတုၤန့ၣ်န့ၣ် တူၢ်ဝဲကကဲ ကကတဲာ်ကတီၤသးအဂီၢ်န့ၣ် လံာ်ယိၤဟၣ်အံၤန့ၣ်န့ၣ် လံာ်လီၣ်ဖျါအံၤန့ၣ် ဘၣ်တၢ်ကွဲးအီၤလီၤ. အဃိသတးဒီး အလံာ်အံၤန့ၣ်န့ၣ် ဘၣ်တၢ်ကွဲးဝဲဝံၤန့ၣ်န့ၣ် တၢ်တဲဝဲဒၣ်လၢ တၢ်မၤအၢမၤနးအံၤစးထီၣ်ဝဲဒၣ်လၢစီၤပၤနံရိၣ်, ဒီးတၢ်အံၤတၢ်တဲအီၤလၢနီၣ်ဂံၢ် 666, ဖျါဖဲအဆၢဒိၣ် 13 အဆၢဖိ 18 လီၤ. အဃိန့ၣ် ဖဲအကွဲးခါန့ၣ် တၢ်နးတၢ်ဖှီၣ်တအိၣ်ဒံးဘၣ်. ဒ်သိးဖုမုၢ်ကတဲ ဒ်သိးပှၤခရံာ်ဖိသ့ၣ်တဖၣ် ကတူၢ်တၢ်နးတၢ်ဖှီၣ် ကကတဲာ်ကတီၤသးအဂီၢ်န့ၣ် လံာ်ဝဲန့ၣ်ဘၣ်တၢ်ကွဲးဆိအီၤနီၤလီၤအီၤ, ဒီးလံာ်ဝဲန့ၣ်န့ၣ် ကွဲးဝဲဝံၤန့ၣ် တၢ်ကဲထီၣ်သးသပှၢ်ကတၢၢ်လၢ ဖဲစီၤပၤနံရိၣ်ပၢတၢ်ကတီၢ်န့ၣ်န့ၣ် တၢ်အၢတၢ်သီတၢ်မၤနးမၤဖှီၣ် ပိာ်ထီၣ်သးအခံလီၤ. တၢ်မၤအၢမၤနးခံဘျီတဘျီမ့ၢ်ဖဲ စီၤပၤ Domitian ဖဲ ခ.န. 91, 95, ဒီးပှၤတူၢ်လိာ်အၢၣ်လီၤဝဲဒၣ်လၢဆၢကတီၢ်အံၤမ့ၢ် စီၤယိၤဟၣ်လံာ်ကွဲးလီၣ်ဖျါအကတီၢ်န့ၣ်လီၤ. အဃိသတးဒီးပသ့ၣ်ညါလၢ လံာ်တခါအံၤန့ၣ်မ့ၢ်တၢ်ကွဲးဆိဒီးဟ့ၣ်ကူၣ်ဟ့ၣ်ဖး ပဝဲဒၣ်လၢပှၤခရံာ်ဖိသ့ၣ်တဖၣ် ကကတဲာ်ကတီၤအသးလၢအတၢ်အိၣ်မူ တချုးလၢဘၣ်တၢ်နးတၢ်ဖှီၣ် ဒီးတုၤဘၣ်တၢ်နးတၢ်ဖှီၣ်န့ၣ် အဝဲသ့ၣ်ကအိၣ်မူဝဲဒ်လဲၣ်ဒ်လဲၣ်အဂီၢ်လီၤ. အဃိသတးဒီး ပသ့ၣ်ညါလၢ လံာ်လီၣ်ဖျါအံၤန့ၣ်န့ၣ် မ့ၢ်လံာ်တဘ့ၣ်လၢအကီကစီဒီလီၤ. ဒ်သိးဖုမုၢ်ကတဲန့ၣ် ပနၢ်ပၢၢ်အီၤကီကစီဒီလီၤ. ဘၣ်ဆၣ်ဒီး ပှၤကွဲးတၢ်လံာ်စီၤယိၤဟၣ်တဲဝဲဒၣ်လၢ ပှၤလၢအဖး ဒီးပှၤလၢအနၢ်ဟူဝံအကလုၢ်အကထါအံၤ, ဒီးတိၢ်န့ၢ်ဖံးဃာ်တၢ်ကွဲးအသးအိၣ်လၢအပူၤန့ၣ်န့ၣ် ဘၣ်ဆိၣ်ဂ့ၤလီၤ. အဃိသတးဒီး ပမၤလိဘၣ်တၢ်အံၤန့ၣ် ပကဘၣ်ဆိၣ်ဂ့ၤဝဲဒၣ်လီၤ. အဃိသတးဒီး ပှၤလၢအမၤလိဘၣ်လံာ်လီၣ်ဖျါ ပှၤလၢအအိၣ်မူဝဲဒ်လံာ်လီၣ်ဖျါအပူၤသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဆူညါတခါန့ၣ်မ့ၢ်ဝဲဒၣ်လၢ အဆၢဒိၣ် 1 အဆၢဖိ 1 တုၤလၢ 8 လၢဘၣ်ဃးဒီးလံာ်လီၣ်ဖျါအဂ့ၢ်အီၤလီၤ. အဃိန့ၣ် လံာ်လီၣ်ဖျါန့ၣ် ပကဲလၢလံာ်လီၣ်ဖျါ လံာ်လီၣ်ဖျါသနာ်က့န့ၣ်န့ၣ် အဝဲအက့ၢ်အဂီၤန့ၣ်န့ၣ် အိၣ်ဝဲ ပကဲလၢအက့ၢ်အဂီၤအိၣ်ဝဲသၢမံၤဘၣ်နီၤ. မ့မ့ၢ်လံာ်တၢ်ကွဲးသနာ်က့န့ၣ် အက့ၢ်အဂီၤ ဒီးပကဲလၢအကျိၤအကွာ်ဖိ အိၣ်ဝဲသၢမံၤလီၤ. မ့ၢ်လံာ်တၢ်ကွဲးဘၣ်ဆၣ်သနာ်က့န့ၣ်န့ၣ် မ့ၢ်လံာ်တၢ်ကွဲးလၢအတၢ်လီၣ်ဖျါထီၣ်တၢ်လီၤ. အဃိန့ၣ်ကိးလၢလံာ်လီၣ်ဖျါလီၤ. အဃိန့ၣ် လံာ်အံၤဒ်လံာ်စီဆှံအနီၢ်ကစၢ်ဒၣ်ဝဲ ပာ်ဖျါဝဲဒၣ်လၢအမ့ၢ်တၢ်လီၣ်ဖျါ Revelation, Apocalypsis လၢဟ့လ့ၣ်အကျိာ်န့ၣ်လီၤ. အဆၢဖိ 1, 1 န့ၣ်စံးဝဲ ယ့ၣ်ၡူးခရံာ်အတၢ်လီၣ်ဖျါ, ယ့ၣ်ၡူးခရံာ်အတၢ်လီၣ်ဖျါလၢယွၤဟ့ၣ်လီၤအီၤ. ခီန့ၣ်န့ၣ် ဖဲအံၤန့ၣ်န့ၣ် ပှၤကွဲးဒၣ်တဲ the revelation of Jesus Christ ဝဲပသ့ၣ်ညါဒၣ် revelation လီၤ. ဘၣ်ဆၣ်ဒီးပှၤကွဲးဒၣ်တဂၤအံၤန့ၣ် အဝဲတဲဒၣ်လၢ the revelation of Jesus Christ ကစၢ်ခရံာ်အတၢ်တဲဖျါထီၣ်တၢ်, ကစၢ်ခရံာ်အတၢ်ကျဲတဲကျိၣ်ထံက့ၤတၢ်, ကစၢ်ခရံာ်အတဲနၢ်ပၢၢ် ပှၤစူၢ်က့ၤနာ်က့ၤတၢ်လီၤ. အဃိသတးဒီး ပသ့ၣ်ညါလၢလံာ်လီၣ်ဖျါအံၤန့ၣ်န့ၣ် မ့ၢ်စ့ၢ်ကီး လံာ်တဘ့ၣ်လၢအိၣ်ဒီးတၢ်လီၣ်ဖျါထီၣ်တၢ်, တၢ်ပာ်ဖျါထီၣ်တၢ်လီၤ. တၢ်ကတိၤ revelation အခီပညီတခီမ့ၢ်ဝဲ uncovering of what is hidden လံာ်လီၣ်ဖျါအခီပညီန့ၣ်မ့ၢ်ဝဲဒၣ်တၢ်အိးထီၣ်က့ၤ တၢ်လၢအဘၣ်တၢ်ကးဘၢအီၤတဖၣ်လီၤ. အဃိန့ၣ်န့ၣ် တၢ်ကကဲလီၤသးန့ၣ် ပတသ့ၣ်ညါဘၣ်. ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်တဲ လၢဟီၣ်ခိၣ်န့ၣ် သုမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလီၤ. ဘၣ်မနုၤလဲၣ်, ပှၤဟီၣ်ခိၣ်ဖိခဲလၢာ်တသ့ၣ်ညါဘၣ်န့ၣ် သုသ့ၣ်ညါဆိဝဲဒၣ်လီၤ. အဃိသတးဒီး Revelation အံၤန့ၣ်မ့ၢ်လံာ်တဘ့ၣ်လၢအအိးထီၣ်က့ၤ တၢ်လၢအကးဘၢဝဲဒၣ် တၢ်လၢပှၤတသ့ၣ်ညါဘၣ်အီၤသ့ၣ်တဖၣ်န့ၣ် ပဝဲပှၤစူၢ်က့ၤနာ်က့ၤန့ၣ် ပဝဲဖးလံာ်သ့ၣ်တဖၣ်အံၤန့ၣ်န့ၣ် ပဒိးန့ၢ်နၢ်ပၢၢ်အါထီၣ်ဝဲဒၣ် အဃိန့ၣ် တၢ်ကိးအီၤလၢလံာ်လီၣ်ဖျါလီၤ. အဃိသတးဒီး ပှၤကွဲးလံာ်အံၤန့ၣ် သးအိၣ်ပာ်ဖျါဝဲလၢခရံာ်လၢအကဟဲက့ၤအိၣ်ပှဲၤဒီးတၢ်လၤတၢ်ကပီၤလၢအဟဲလၢယွၤလီၤ. အဃိန့ၣ်န့ၣ် ယွၤဟ့ၣ်လီၤအီၤ လၢခရံာ်လၢအကဟဲကဒါက့ၤအဂ့ၢ်လၢအမ့ၢ်ယွၤစ့ၢ်ကီးန့ၣ်လီၤ. အဃိသတးဒီးလံာ်အပူၤန့ၣ်အိၣ်ဒီး ခီန့ၣ်န့ၣ် ပကဲလၢ sign and symbol သ့ၣ်တဖၣ်မ့ၢ် ခီန့ၣ်န့ၣ် တၢ်အဒိသ့ၣ်တဖၣ် တၢ်အက့ၢ်အဂီၤဒိသ့ၣ်တဖၣ်အိၣ်ဝဲအါမးလီၤမ့ၢ် အဒိန့ၣ်န့ၣ် တဲဝဲဒၣ် the lamb သိဖိလၢအဘၣ်တၢ်မၤသံအီၤ, သိဖိလၢအတၢ်ဘၣ်မၤသံအီၤ, အဝဲန့ၣ်န့ၣ် တဲဒၣ်ကစၢ်ခရံာ်လီၤ. သိဖိလၢအဘၣ်တၢ်မၤသံအီၤ မ့ၢ်တၢ်ဒိတဲာ်ဒၣ်လၢကစၢ်ခရံာ် တၢ်ဘၣ်မၤသံအီၤလီၤ. တၢ်ဘၣ်ပျၢ်ထီအီၤလီၤ. ဒီးလၢခံန့ၣ် တၢ်ဘၣ်မၤလၤကပီၤအီၤလီၤ. အဃိသတးဒီး အိၣ်ဒီးတၢ်ကွဲးအဒိသ့ၣ်တဖၣ် တၢ်ပနီၣ်သ့ၣ်တဖၣ်အါမးအဃိသတးဒီး တဘျီဘျီန့ၣ်န့ၣ် ပမ့ၢ်ဖးတၢ်လၢအဖီခိၣ်န့ၣ် ပနၢ်ပၢၢ်တသ့ဘၣ်. ဘၣ်ဆၣ်ဒီး ဒီးပမ့ၢ်ကွၢ်က့ၤမး ယဲစးတမ့ၢ်လၢယနၢ်ပၢၢ်အဃိအိၣ်ဒၣ် ယလူၤဖးက့ၤလံာ်အဃိသတးဒီး အဝဲသ့ၣ်အတၢ်ဃုထံၣ်န့ၣ် တဲနၢ်ပၢၢ်က့ၤပှၤ လၢပတၢ်အိၣ်မူပူၤလီၤ. အဃိသတးဒီး ပကဲလၢလံာ်လီၣ်ဖျါန့ၣ် တၢ်အဒိတဲလၢ the Lamb, Sacrament and Atonement, သိဖိလၢအမ့ၢ်ကစၢ်ခရံာ်, သိဖိလၢအဘၣ်တၢ်မၤသံအီၤ တၢ်ပှ့ၤက့ၤပှၤ, Passover and Liberation, ဘူၣ်လဲၤကပာ်ဒီးတၢ်သဘျ့, Purity and Innocence, တၢ်စီတၢ်ဆှံဒီး တၢ်သရူးကမၣ်တအိၣ်သ့ၣ်တဖၣ်အံၤန့ၣ် အဲၣ်ဒိးတဲဝဲဒၣ်လၢမ့ၢ်ကစၢ်ခရံာ်န့ၣ်လီၤ. အဃိန့ၣ်န့ၣ် ကစၢ်ခရံာ်န့ၣ် တၢ်ဒဲးဘးတအိၣ်ဘၣ်, တသ့ၣ်ညါတၢ်ဒဲးဘးဘၣ်, မ့ၢ်သိဖိလၢအလုၢ်ထီၣ်သးလၢကအုၣ်က့ၤခီၣ်က့ၤပှၤ, လၢကဒုးပူၤဖျဲးပှၤလၢတၢ်စံၣ်ညီၣ်, ဒီးဃုထၢပှၤဒ်သိးပကမ့ၢ်ပှၤစီပှၤဆှံလီၤ. အဃိသတးဒီး လံာ်လီၣ်ဖျါဝဲန့ၣ်မ့ၢ် လံာ်လၢအလီၣ်ဖျါထီၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်တၢ်ဒ်လဲၣ်, တၢ်ကကးဘၢပှၤ တၢ်ကဆံးသူပှၤလၢပတၢ်အိၣ်မူပူၤလၢတၢ်အိၣ်သးဖီခိၣ်သနာ်က့န့ၣ် ခီဖျိလၢလံာ်လီၣ်ဖျါပူၤန့ၣ် ပမ့ၢ်တၢ်မနုၤလဲၣ်, ပကစၢ်ခရံာ်မ့ၢ်တၢ်မနုၤလဲၣ်န့ၣ် လီၣ်ဖျါထီၣ်ဝဲဒုးနၢ်ပၢၢ်ဝဲလီၤ. ဆူညါတခါန့ၣ်န့ၣ် အဝဲမၤသးဒ် လံာ်လၢအမ့ၢ် ဝံအတၢ်တဲဆိလီၤ. Prophecy ဖြစ်တော့မယ် ဖြစ်တော့မယ် ဖြစ်လာမယ် ဖြစ်လာရင် ဘာတွေဖြစ်လာမလဲ တၢ်မ့ၢ်ကဲထီၣ်အသးန့ၣ် တၢ်ကအိၣ်သးဒ်လဲၣ်. အဃိသတးဒီး မ့ၢ်စ့ၢ်ကီးလံာ်လၢအလီၣ်ဖျါတၢ်မ့ၢ်တၢ်တီ, တၢ်ကကဲထီၣ်သး, ဒီးမ့ၢ်စ့ၢ်ကီးတၢ်တဲဆိတၢ်ကမၤအသးသ့ၣ်တဖၣ်န့ၣ်လီၤ. လံာ်လီၣ်ဖျါအံၤဘၣ်တၢ်သ့ၣ်ညါအီၤလၢအမ့ၢ်ဝံအတၢ်ကတိၤ, တၢ်တဲဆိလၢတၢ်ကကဲထီၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးဖဲအံၤန့ၣ်တဲဘၣ် ပှၤလၢအနၢ်ဟူဝံအကလုၢ်ကထါ ဘၣ်ဆိၣ်ဂ့ၤဝဲဒၣ်လီၤ. အဃိသတးဒီးပဝဲလၢပမၤလၢလံာ်လီၣ်ဖျါအံၤအဃိသတးဒီး ပကဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးဒီးမ့ၢ်တၢ်လၢအတဲဆိ မ့ၢ်လၢတၢ်တဲအီၤဒ်အမ့ၢ်တၢ်တဲဆိအဃိ ပှၤတနီၤနီၤဟးဆှဲးကဖးလံာ်လီၣ်ဖျါအံၤလၢအိၣ်ဒီးတၢ်ကီတၢ်ခဲ လၢတၢ်ကတဲဖျါလီၤတံၢ်က့ၤလီၤ. ဒ်သိးဖိမုၣ်က ပသရၣ်မုၣ် Angela တဲအသိးန့ၣ်န့ၣ် ယဲစ့ၢ်ကီးန့ၣ် လၢညါယဟးဆှဲးလီၤ. မ့ၢ်တနၢ်ပၢၢ်န့ၣ် နဖးတဘျီဃီအိၣ်ထဲ တၢ်ကဟဲအ့ၣ်နၤ အခိၣ်နွံဖျၢၣ် အခိၣ်လွံၢ်ဖျၢၣ် အနၢၤပှဲၤ အိၣ်ထဲတၢ် ပဃဲၤလၢတၢ်ကီတၢ်ခဲလီၤ. အဃိသတးဒီး ယဃဲၤယတဖး ယဖးဒၣ်လၢ 10 စံးထီၣ်ပတြၢၤဖိဒီး ယသးဖိမုာ်အီၤဒ်န့ၣ်စ့ၢ်ကီးနီၤ. ဘၣ်ဆၣ်ဒီးနီၢ်နီၢ်တခီန့ၣ်န့ၣ် လံာ်လီၣ်ဖျါအံၤန့ၣ်န့ၣ် ပမ့ၢ်ဟးဆှဲးအီၤန့ၣ်န့ၣ် ပမ့ၢ်က ပတဲန့ၣ်န့ၣ် ပမ့ၢ်ဖးအီၤန့ၣ်န့ၣ် ပမ့ၢ်နၢ်ပၢၢ်အီၤဒီး ကကဲထီၣ်တၢ်ဆိၣ်ဂ့ၤလီၤ. ပမ့ၢ်တဖးအီၤ ပမ့ၢ်တဟးဆှဲးအီၤန့ၣ်န့ၣ် ပဃဲၤလၢတမ့ၢ်တၢ်ဆိၣ်အၢအိၣ် ပကဘၣ်ကီဘၣ်ခဲအီၤနီၤ. တုၤအကတီၢ်ဘၣ်ဝဲန့ၣ်န့ၣ် ပဃဲၤလၢပဒီသးတဘၣ်လၢၤအိၣ် ဘၣ်ဆၣ်ဒီးမ့ၢ်လၢပမၤလိအဃိသတးဒီး မ့ၢ်တၢ်လၢကဖျါဝဲကီခဲသနာ်က့န့ၣ် တုၤပမၤလိအီၤဒီးခီဖျိလၢသးမုၣ်စီဆှံအတၢ်တဲပှၤ, ခီဖျိလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အတၢ်တဲကျိၣ်ထံက့ၤပှၤ, ဒ်ကစၢ်သးဘိယ့ၣ်ၡူးခရံာ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကနၢ်ပၢၢ် တၢ်လၢအအိၣ်ဘၢသးသ့ၣ်တဖၣ် လီၤလီၤဆီဆီအဃိသတးဒီး တုၤပဖးအီၤန့ၣ်န့ၣ် ပကနၢ်ပၢၢ်ဝဲဒၣ်လၢ တၢ်လၢကကဲထီၣ်တၢ်သ့ၣ်တဖၣ် ကမ့ၢ်တၢ်ဒ်လဲၣ်ဒ်သိး ပကအိၣ်ဒီးတၢ်ဒီသဒါန့ၣ်လီၤ. လၢတၢ်အံၤအဃိ တၢ်ကတိၤလၢဝံကျိာ်အံၤမ့ၢ်တၢ်လီၤဆီဒီး တၢ်စံၣ်တဲၤတဲလီၤတဖၣ်ဒီးမ့ၢ်တၢ်လၢ သးစီဆှံအတၢ်ဒုးနဲၣ်လီၤဆီပှၤ စူၢ်က့ၤနာ်က့ၤတၢ်တဖၣ် ကသ့ၣ်ညါနၢ်ပၢၢ် ကွၢ်ဆိထံ ဆိကမိၣ်ထံတၢ်တဖၣ်အဂီၢ်လီၤ. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ် ပကဘၣ်သ့ၣ်ညါကွၢ်ဆိထံတၢ်, ပကဘၣ်သ့ၣ်ညါနီၤဖးတၢ်ဂ့ၤဒီးတၢ်အၢ, ပကဘၣ်မ့ၢ်ပှၤလၢအသ့ၣ်ညါ တၢ်လၢခံန့ၣ် ကမၤအသးဒ်လဲၣ်, ဒ်သိးကမၤအသးအကတီၢ်န့ၣ် ပကအိၣ်မူခဲအံၤဒ်လဲၣ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢအတဲဆိပှၤအဃိသတးဒီး မ့ၢ်စ့ၢ်ကီး ဝံတၢ်ကတိၤအတၢ်တဲဆိ လံာ်တဘ့ၣ်လၢမၤသးဒ်ဝံတၢ်ကတိၤန့ၣ်လီၤ. အဃိသတးဒီးလံာ်လီၣ်ဖျါတၢ်တဲဖျါထီၣ်တၢ်အံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢပှၤစူၢ်က့ၤနာ်က့ၤတၢ်ဖိလံၤတဖၣ် ကအိၣ်ဂၢၢ်ဆိးကျၢၤလၢယွၤထဲတဂၤဧိၤဒီး ဘူၣ်ထီၣ်ဘါထီၣ်တီတီလိၤလိၤ မုၢ်မဆါတနံၤ ဟဲဝဲတုၤဒၣ်လဲာ်အကတီၢ်န့ၣ်လီၤ. အကတီၢ်ဒုးဘူၣ်ထီၣ်လံဘၣ်နီၤ. ဘၣ်မနုၤလဲၣ်န့ၣ် ပသ့ၣ်ညါလၢ ဘိဖရဲကွဲးလံာ်တဘ့ၣ်န့ၣ်န့ၣ် ဝံဘျၣ်သရၣ်ဘျၣ် ခဲအံၤအိၣ်ထီၣ်ဝဲ, အဃိသတးဒီးလံာ်စီဆှံ ခရံာ်လၢပတဲအီၤန့ၣ်န့ၣ် ပှၤမ့ၢ်တဲလၢခရံာ်အဂၤတဂၤန့ၣ် သ့ၣ်ညါလၢတၢ်ဝဲန့ၣ်န့ၣ် တၢ်သိၣ်ကမၣ်သီကမၣ်ဒီး မ့ၢ်ဝံဘျၣ်သရၣ်ဘျၣ်လီၤ. အဃိန့ၣ် ကစၢ်ခရံာ်လၢခဲအံၤပၢၢ်လီၤ မ့မ့ၢ် ပဃဲၤလၢတရူးမုၣ် Christian ခရံာ်နၤ အိၣ်ဝဲလၢန့ၣ် အိၣ်ဒီးခရံာ်တဂၤလီၤနၤ. အဃိသတးဒီး ပဃဲၤလၢတၢ်သ့ၣ်တဖၣ်အံၤ တၢ်လၢပနၢ်ပၢၢ်န့ၣ် ကစၢ်သးဘိယ့ၣ်ၡူးခရံာ်န့ၣ်မ့ၢ် ယွၤသၢဂၤတဂၤဃီ ယွၤအဖိခွါဒီးမ့ၢ်ယွၤလီၤ. တၢ်မ့ၢ်ဟဲတဲပှၤလၢကစၢ်ခရံာ်န့ၣ် တမ့ၢ် ပဃဲၤလၢယွၤအဖိခွါဖိ အဝဲအိၣ်ဒၣ်ဝံလီၤ, အိၣ်ဒၣ်ပှၤကညီတဂၤလီၤ. အဝဲန့ၣ်တသံလၢသ့ၣ်ဖျၢၣ်ထူၣ်စုညါလၢာ်န့ၣ် တၢ်ဝဲန့ၣ်တဘၣ်နာ်ဒံး. အဃိန့ၣ် ပဃဲၤလၢတၢ်မၢဖိသ့ၣ်တဖၣ်တဲဆိပှၤ, အဃိသတးဒီးလံာ်လီၣ်ဖျါစ့ၢ်ကီးန့ၣ်န့ၣ် တၢ်ဘူၣ်ထီၣ်လံာ် တၢ်ကသဘံၣ်သဘုၣ်လံာ်အဃိသတးဒီး အဝဲဒၣ်ဒ်သိးပဝဲပှၤစူၢ်က့ၤနာ်က့ၤ ပကအိၣ်ဂၢၢ်ဆိးကျၢၤဒီး ပကဘူၣ်ထီၣ်ဘါထီၣ်ယွၤထဲတဂၤဧိၤန့ၣ်လီၤ. အဃိန့ၣ် တၢ်ခဲရၢအိၣ်ထီၣ်အမျိုးမျိုးတၢ်တဲ လၢနမ့ၢ်ဖးလၢ Facebook ပူၤန့ၣ် ဖဲ YouTube ပူၤန့ၣ် ဟဲထီၣ်လီၤ ကစၢ်ခရံာ်ရၢ 20,000 အပူၤန့ၣ်န့ၣ် ပှၤခရံာ်ဖိသ့ၣ်တဖၣ်တၢ်လီအီၣ်အီလီၤ. အဃိန့ၣ် အခေါင်းစဉ်မ့ၢ်အိၣ်န့ၣ် ယတဖးလၢၤ အပူၤန့ၣ်န့ၣ် ကအိၣ်ဒၣ်တၢ်မၤဒံးဒါနၤလီၤ. အဃိသတးဒီးယတဖးဘၣ်. အဃိသတးဒီးပဃဲၤလၢလံာ်ဝဲန့ၣ်န့ၣ် မ့ၢ်လၢလံာ်တဲဆိဝဲဒ်ဝံအကျိာ်လၢ ပှၤခရံာ်ဖိသ့ၣ်တဖၣ် တုၤအဆၢကတီၢ်ဘၣ်န့ၣ် သုတကဒံကဒါဒီး ကဘူၣ်ထီၣ်ဘါထီၣ်ဒၣ်ယွၤတီတီလိၤလိၤ တုၤမုၢ်နံၤခံကတၢၢ်အဂီၢ်လီၤ. အဃိသတးဒီး အဆၢဒိၣ် 2 အဆၢဖိ 10 န့ၣ် ဂၤဆံန့ၣ်တဲဝဲဒ်အံၤ, အိၣ်နဲဆိးနဲလၢနကလုၢ်တီ, တုၤနသံတက့ၢ်, ဒီးယကဟ့ၣ်နၤလၢတၢ်မူခိၣ်သလုးလီၤ. တဲဆိဝဲ တၢ်ကအိၣ်သးဒ်လဲၣ် ဘၣ်ဆၣ်န့ၣ် အိၣ်နဲဆိးနဲ, နမ့ၢ်အိၣ်နဲဆိးနဲန့ၣ်န့ၣ် နကဒိးန့ၢ်တၢ်မူခိၣ်သလုးစံးဒၣ် နကဘၣ်ဆိၣ်ဂ့ၤလီၤ. အဃိသတးဒီး လံာ်တဘ့ၣ်လၢအလီၣ်ဖျါထီၣ်တၢ်, လံာ်တဘ့ၣ်လၢအတဲဆိ တၢ်လၢကအိၣ်ထီၣ်သးဒ်ဝံတဲတၢ်အသိးန့ၣ်လီၤ. သၢခါတခါန့ၣ် လံာ်ဝဲန့ၣ်န့ၣ် မၤသးအက့ၢ်အဂီၤဒ်သိး ပှၤကွဲးလံာ်လီၤ. ပှၤကွဲးလံာ်လီၤ, စာရေးတာ, စာရေးတာ. အဃိသတးဒီး just a letter, လံာ်တဘ့ၣ်ဘၣ်တၢ်ကွဲးအီၤအိၣ်ဒီးအက့ၢ်အဂီၤလီၤတံၢ်လီၤဆဲးလီၤ. လံာ်န့ၣ် ပကွဲးအီၤန့ၣ်န့ၣ် အိၣ်ဒီးအက့ၢ်အဂီၤန့ၣ် ပမ့ၢ်မၤစၢ်စံၣ်စၢ်ကိးဒၣ်လဲာ်န့ၣ် ပဃဲၤလၢကအိၣ်လၢ ခေါင်းစဉ်, ကအိၣ်လၢ နိဒါန်း, ကအိၣ်ဒီးစၢ်ကိၣ်, ကအိၣ်ဒီး ပဃဲၤလၢနံၣ်ကိၣ်, အဝဲန့ၣ်လၢတၢ်စံၣ်တဲၤတဲလီၤစ့ၢ်ကီးန့ၣ် ဖဲပသိၣ်လိစ့ၢ်ကီးန့ၣ် အိၣ်ဒၣ်အဝဲန့ၣ်လီၤ. တၢ်ဂ့ၢ်မိၢ်ပှၢ်, လံာ်စီဆှံအဆၢ, တၢ်ကတိၤလၢညါ, တၢ်ဂ့ၢ်သ့ၣ်တဖၣ်တၢ်နီၤဖး, ဝံၤဒီးတၢ်ကတိၤလၢခံကတၢၢ်. အဃိသတးဒီး လံာ်ဝဲန့ၣ်စ့ၢ်ကီးန့ၣ်န့ၣ် မၤသးဒ်ပှၤကွဲးလံာ်လီၤ. ဒီးဘၣ်မနုၤဃိလဲၣ်န့ၣ် အိၣ်ဒီးပှၤကွဲးဆှၢလီၤလံာ်တဂၤလီၤ. Sender, ဘယ်သူရေးလဲ, ဘယ်သူကရေးလဲ. အဒိန့ၣ်န့ၣ် အဝဲပကွဲးဆူ မတၤမတၤအိၣ်လီၤဒီး ပဆၢဂ့ၤဆၢဝါဘၣ်သုလီၤ. မ်အဖီလာ်န့ၣ် ပၢ်လၢအအဲၣ်နၤ, မိၢ်လၢအအဲၣ်နၤ ဒ်န့ၣ်စ့ၢ်ကီးနီၤ. အဃိသတးဒီး ပှၤကွဲးဆှၢတၢ်အိၣ်တဂၤ, အဃိသတးဒီးအဝဲစ့ၢ်ကီးန့ၣ်န့ၣ် အိၣ်ဝဲဒၣ်လၢ ယ့ၣ်ၡူးအတၢ်လီၣ်ဖျါဟ့ၣ်လံတၢ်အခ့အပှၤတဖၣ်လၢအဘၣ်တၢ်မၤအီၤချ့ချ့, ဒီးမၢလီၤအကလူးဒီးဒုးနဲၣ်အခ့အပှၤ စီၤယိၤဟၣ်ကအုၣ်အသးလီၤ. အဃိန့ၣ် စီၤယိၤဟၣ်ကွဲးဝဲ sender န့ၣ်မ့ၢ်စီၤယိၤဟၣ်, recipient ပှၤလၢကဒိးန့ၢ်တၢ်, ဒီးအိၣ်ဒီးတၢ်ဆၢဂ့ၤဆၢဝါလီၤ. အဃိသတးဒီး sender န့ၣ် ကွဲးဝဲဒၣ်ယၤစီၤယိၤဟၣ်. အဃိသတးဒီးပသ့ၣ်ညါလၢ ပှၤကွဲးလံာ်န့ၣ်မ့ၢ်စီၤယိၤဟၣ်လီၤ. မ်စီၤယိၤဟၣ်န့ၣ် ဖဲန့ၣ်ဖုမုၢ်က ပတဲလီၤ မ်ပှၤတနီၤတဲဝဲဒၣ်လၢ early Christian named John, ပှၤခရံာ်ဖိလၢအဆိကတၢၢ်တဂၤ လၢအမ့ၢ်စီၤယိၤဟၣ်န့ၣ်လီၤ. မ်ဘၣ်ဆၣ်ဒီး ပအၢၣ်လီၤဝဲဒၣ်တူၢ်လိာ်ဝဲဒၣ်လၢ ကမ့ၢ်ဒၣ်တၢ်မၢဖိလီၤ. ဘၣ်ဆၣ်ဒီးအဝဲကွဲးလံာ်အကတီၢ်န့ၣ်န့ၣ် ကွဲးဝဲဒ်သိး စီၤယိၤဟၣ်ပှၤခရံာ်ဖိတဂၤ လၢကစၢ်ယွၤတဲအီၤလီၤ. အဃိန့ၣ်န့ၣ် ပဃဲၤလၢအဝဲန့ၣ်တဲဝဲဒၣ်လၢ ကစၢ်ခရံာ်တဲအီၤဒီးကွဲးဝဲလီၤ. အဃိသတးန့ၣ် ကစၢ်ခရံာ်တမ့ၢ်ကကိးဝဲလၢ ဟ့ၣ်တၢ်မၢဖိစီၤယိၤဟၣ်, ကစၢ်ခရံာ်ကကိးဝဲလၢစီၤယိၤဟၣ်. အပူၤကွံာ်န့ၣ် ယသကိးလၢအိၣ်လၢအမဲရကၤ ပထီၣ်ကၠိဒ်သိးသိး အဝဲန့ၣ်ဒုးစံၣ်န့ၢ်အီၤ ပဖျိလီၤဒီး ပကဲလၢ မၤန့ၢ်ယ phone ဒီးကိးယၤ, Hey Lincoln, ယသးပူၤန့ၣ်မၤသးတမျိုးကွၢ်, နအိၣ်ဖဲန့ၣ်မး ပှၤတကိးနၤ Lincoln ဒၣ်, ပှၤကိးနၤသရၣ်, သရၣ်ဒိၣ်ဧါ, ပၢ်သရၣ်ဒိၣ်ဧါ, အဝဲလၢ်ဝဲ Lincoln ဘၣ်မနုၤန့ၣ် ရင်းနှီးတာကိုး, အဝဲအသးပှၢ်န့ၢ်ယၤ, ပဃဲၤလၢစံၣ်န့ၢ်ယၤ အဃိသတးဒီးကိးယၤ Lincoln ဒီး ယအၢၣ်လီၤမၤအိၣ်. အဃိသတးဖဲအံၤစ့ၢ်ကီးန့ၣ် စီၤယိၤဟၣ် ကကွဲးဒၣ်ယၤစီၤယိၤဟၣ်သု, ကကွဲးဝဲ ယၤကစၢ်ခရံာ်အပျဲၢ်အဘီၣ်လၢအိၣ်ဒီးကစၢ်ခရံာ်, မၤတကလုာ်တၢ်ကွဲးတကလုာ်လံာ်, စီၤယိၤဟၣ်ဒ်န့ၣ်စ့ၢ်န့ၣ် တမၤဝဲအဃိသတးဒီး ဒ်ကစၢ်ခရံာ်ကိးအီၤအသိး ဒ်ကစၢ်ခရံာ်အမဲာ်ညါန့ၣ်မ့ၢ်ဒၣ် စီၤယိၤဟၣ်ယိယိဖိအဃိသတးဒီး အဝဲဒၣ်တဲဝဲဒၣ်လၢ ပှၤကွဲးလံာ်အံၤန့ၣ်န့ၣ် မ့ၢ်ဝဲဒၣ် စီၤယိၤဟၣ်လီၤ. Sender. ခံခါတခါန့ၣ် recipient, ပှၤလၢအတူၢ်လိာ်ဘၣ်တၢ်. အဃိသတးဒီးအဝဲကွဲးဒၣ်တမ့ၢ်ကွဲးဝဲဒီး ပဃဲတကွဲးဝဲဒီး ပဃဲလၢပှၤတီၢ်လီၤ 16 နှစ်ရှိတဲ့ မောင်ဖြိုးသာသည် မနက်က ကျူရှင် 6 နာရီခွဲ သွားသည်၊ ယခုထက်ထိ ပြန်မလာပါ။ တွေ့ရှိပါက အကြောင်းကြားပါ န့ၣ် တမ့ၢ်ကွဲးဆူပှၤခဲလၢာ်အဂီၢ်, ကွဲးဝဲဒၣ်လီၤလီၤဆီဆီလၢပှၤလၢကဘၣ်တူၢ်လိာ်တၢ်အိၣ်ဝဲဒၣ်လီၤ. ပှၤလၢကဘၣ်တူၢ်လိာ်အိၣ်ဝဲဒၣ်လီၤတံၢ်လီၤဆဲးအဃိသတးဒီး လံာ်အံၤန့ၣ်ဘၣ်တၢ်ဆှၢလီၤအီၤဆူတၢ်အိၣ်ဖှိၣ်နွံဖှိၣ်လၢအၤစံအပူၤ, လၢအမ့ၢ်ဝဲဒၣ် အ့းဖ့းစူး, စမူၤဒနၤ, ပ့ၤကမူး, သူးအတံရၤ, စၤဒံ, ဖ့းလဒ့လဖံး, ဒီးလီၤဒကံလီၤ. အဃိန့ၣ် အဝဲကွဲးလံာ်ဝဲန့ၣ်န့ၣ် ဒ်သိးဖိမုၣ်ကၢၢ်တဲန့ၣ်န့ၣ် အဝဲသ့ၣ်မ့ၢ်ခၢၣ်စးသ့ၣ်တဖၣ်လၢအက့ၢ်အဂီၤအိၣ်ဒၣ်ဒ်တၢ်အိၣ်ဖှိၣ်သ့ၣ်တဖၣ် ကအိၣ်ဝဲလၢဟီၣ်ခိၣ်ဒီတဘ့ၣ်ညါ အပုံစံ အ sample လီၤ. အဃိသတးဒီး အဝဲကွဲးဝဲလီၤတံၢ်လီၤဆဲးလၢ လံာ်သ့ၣ်တဖၣ်လၢ mention ဝဲဆူ အ့းဖ့းစူးတၢ်အိၣ်ဖှိၣ်, စမူၤဒနၤတၢ်အိၣ်ဖှိၣ်, ပ့ၤကမူး, သူးအတံရၤ, စၤဒံ, ဖ့းလဒ့ဖံး, လီၤဒကံန့ၣ်လီၤ. အဃိသတးဒီး လံာ်အံၤမ့ၢ်ဝံအတၢ်ကတိၤဒီး မ့ၢ်စ့ၢ်ကီးတၢ်ကွဲးတၢ်လီၤလီၤဆီဆီဆူတၢ်အိၣ်ဖှိၣ်နွံဖှိၣ် ဒ်အမ့ၢ်ပှၤလၢကဘၣ်တူၢ်လိာ်လံာ်အံၤအဂီၢ်န့ၣ်လီၤ. ဒ်န့ၣ်အသိးန့ၣ်န့ၣ် ဖဲပကွဲးလံာ်န့ၣ် ပအိၣ်ဒီးတၢ်ဆၢဂ့ၤဆၢဝါလီၤမး. မ်ယွၤဆိၣ်ဂ့ၤနၤတက့ၢ်. လၢခရံာ်အမံၤပူၤန့ၣ် ဆၢဂ့ၤဆၢဝါဘၣ်နၤလီၤ. အဃိသတးဒီး အဝဲအလံာ်အံၤစ့ၢ်ကီးန့ၣ်န့ၣ် ဒ်သိးဖိမုၣ်ကၢၢ်န့ၣ် မ့ၢ်လံာ်လၢအလီၣ်ဖျါထီၣ်တၢ်, မ့ၢ်လၢလံာ်လၢအတဲဆိဝံအတၢ်ကတိၤသ့ၣ်တဖၣ်လၢတၢ်ကဲကဲထီၣ်အသိးန့ၣ် မ့ၢ်စ့ၢ်ကီးလံာ်ယိယိဖိတဘ့ၣ်လၢ အကွဲးဆူပှၤလၢကဖးဘၣ်သ့ၣ်တဖၣ် ဒီးကွဲးဆၢဂ့ၤဆၢဝါဝဲဒ်လံာ်အက့ၢ်အဂီၤအိၣ်ဝဲအသိးန့ၣ်လီၤ. ပှၤကၢၢ်လံာ်ဆၢဂ့ၤဝဲလၢ တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိး, Grace to you and peace, အဆၢဖိ 1 အဆၢဖိ 4 န့ၣ် စံးဝဲဒ်န့ၣ်, အဃိန့ၣ်ဆၢဂ့ၤဆၢဝါလီၤ. အဃိသတးဒီးတၢ်ဆၢဂ့ၤဆၢဝါအံၤန့ၣ်န့ၣ် တၢ်တဲဝဲဒၣ်လၢ Greco-Roman မး ခီန့ၣ် ဟ့းလ့ၣ်ရိမ့ၤအတၢ်ပၢအပူၤန့ၣ်န့ၣ် စီၤယိၤဟၣ်မ့ၢ်ပှၤတဂၤလၢ အိၣ်မူဝဲအကတီၢ်ဖဲန့ၣ်အဃိသတးဒီး အဝဲကမၤလိန့ၢ်တၢ် ဒီးကသ့ၣ်ညါဝဲဒၣ်စ့ၢ်ကီးလၢ လံာ်လၢအဘၣ်တၢ်ကွဲးအီၤသ့ၣ်တဖၣ်န့ၣ် ကဘၣ်အိၣ်ဒီးအက့ၢ်အဂီၤဒ်လဲၣ်. အဃိန့ၣ် ပကကွဲး presentation လီၤ အက့ၢ်အဂီၤအိၣ်ဒ်လဲၣ်. ပကကွဲး proposal လီၤ အက့ၢ်အဂီၤအိၣ်ဒ်လဲၣ်. ပကကွဲး dissertation လီၤ အက့ၢ်အဂီၤအိၣ်ဒ်လဲၣ်. အိၣ်ဒီးအက့ၢ်အဂီၤလီၤတံၢ်လီၤဆဲးအဃိသတးဒီး အဝဲစ့ၢ်ကီးမ့ၢ်လၢအဒိၣ်ထီၣ်ဝဲဒၣ်အိၣ်ဝဲဖဲ Greco-Roman အတၢ်ပၢတၢ်ပြးအပူၤန့ၣ်ဒီး ဒ်လံာ်တၢ်ကွဲးသ့ၣ်တဖၣ် ခီန့ၣ် official letter, ရုံးကို ပို့တဲ့စာ, ဘုရင်ဆီကို ပို့တဲ့စာ, ရုံးချုပ်ကို ပို့တဲ့စာ, အသင်းတော်ကို ပို့တဲ့စာ အဃိသတးဒီး လံာ်ဒဲးန့ၣ်အိၣ်ဒီးအက့ၢ်အဂီၤလီၤတံၢ်လီၤဆဲးအဃိသတးဒီး အဝဲအတၢ်ကွဲးန့ၣ်န့ၣ် အိၣ်ဝဲဒၣ်လၢ မတၤကွဲးလီၤလဲၣ်, မတၤကွဲးဆူမအိၣ်ပတၢ်အိၣ်လဲၣ်, ဒီးပှၤကွဲးတၢ်ဒဲးန့ၣ် ဆၢဂ့ၤဆၢဝါ ပှၤလၢကဒိးန့ၢ်လံာ်အံၤအဃိသတးဒီး မ့ၢ်စ့ၢ်ကီးလံာ်တၢ်ကွဲးတဘ့ၣ်အဃိန့ၣ်လီၤ. ဆူညါတခါန့ၣ်မ့ၢ်ဝဲဒၣ် အဝဲလံာ်အက့ၢ်အဂီၤလၢပတဲနၢ်ပၢၢ်အီၤ, ဆူညါတခါန့ၣ် တၢ်လီၢ်လၢအဝဲကွဲးဝဲန့ၣ် မ့ၢ်ဝဲဒၣ် Patmos လၢအမ့ၢ်ပးမူး, ကီၢ်ပးမူး. စီၤယိၤဟၣ်ဒိးန့ၢ်တၢ်ထံၣ်လၢညါခီလၢဖဲအိၣ်လၢပးမူးလီၤ. ပးမူးလီၤ. ပးမူးန့ၣ် မ့ၢ်စွ့လၢအဆံး, ဒီးအိၣ်ယံၤဒီးကီၢ်မိၢ်ပှၢ်အဆံ 30 မံလး, အထီအိၣ်ဝဲ 10 မံလး, ဒီးအလဲၢ်အိၣ်ဝဲ 6 မံလး, ဒီးအိၣ်လၢ Aegean ပီၣ်လဲၣ်ပူၤန့ၣ်လီၤ. လၢညါပထံပကီၢ် ပှၤကိးလၢကိကိ ကျွန်း ဘၣ်. ကိကိ ကျွန်း ဝဲန့ၣ် အမ့ၢ်ဒၣ်ပှၤလဲၤပာ်လၢ်ပှၤဃိာ်ဖိလီၤ. ထောင် ဖိဒဲးန့ၣ်, ပှၤလဲၤတသဲးတကၠိဒဲးန့ၣ်န့ၣ်, ခဲအံၤန့ၣ် ကိကိ ကျွန်း ကဲလီၤဝ့ၢ်ပူၤလံ. ပှၤလီၤထောင် ဒဲးန့ၣ် လီၤအကဲလီၤဝ့ၢ်ခိၣ်ဝ့ၢ်နၢ်လၢာ်လံ. ဒီးဒ်န့ၣ်အသိးန့ၣ် ပှၤက Australia စ့ၢ်ကီးအိၣ်အဝဲန့ၣ်လီၤ. Australia န့ၣ် ပှၤလၢအၢသီဒဲးန့ၣ် ပှၤဆှၢအီၤဆူကၠိပူၤ, လၢခံန့ၣ် Australia န့ၣ် ခဲအံၤကဲလီၤထံကီၢ်ဖးဒိၣ်တဘ့ၣ်. ဒီးဒ်န့ၣ်အသိးန့ၣ်န့ၣ် ပမ့ၢ်လဲၤလၢ San Francisco န့ၣ် ပကဲလၢ Golden Gate အတိၤဝဲန့ၣ်န့ၣ် အဘၣ်ခီန့ၣ် အိၣ်လၢစွ့ဖိတခါ, စွ့ဖိတခါန့ၣ် လၢညါန့ၣ်မ့ၢ်ဒၣ် ထောင် လီၤ. ပှၤတပာ်အီၤလၢဝ့ၢ်ပူၤ, ပှၤပာ်အီၤလၢထံကျိလၢအခၢၣ်သး, ဃ့ၢ်တန့ၢ်ဃ့ၢ်တပူၤ. အဃိသတးဒီးဖဲအံၤန့ၣ်န့ၣ် ကီၢ်ပးမူးစ့ၢ်ကီးန့ၣ်န့ၣ်မ့ၢ်ဒၣ် ပှၤပာ် ထောင် သားသ့ၣ်တဖၣ် အလီၢ်လီၤလီၤဆီဆီန့ၣ်လီၤ. အဃိသတးဒီး ပဃဲၤလၢပှၤကွဲးလံာ်စီၤယိၤဟၣ်အံၤန့ၣ်န့ၣ် ဘၣ်လၢဘၣ်တၢ်ပာ်လီၤအီၤလၢပးမူး လၢစွ့ဖိလၢအိၣ်ယံၤဒီးကီၢ်မိၢ်ပှၢ်, ဒီးကမ့ၢ်စ့ၢ်ကီး ပှၤပာ်လီၤ ပှၤဃိာ်ဖိသ့ၣ်တဖၣ် ဒီးလီၤဆီဒၣ်တၢ် တသဲးတကၠိမး ဒ်ကိၢ်ကိကၠိ ဘၣ်မနုၤဃိစီၤယိၤဟၣ်တဂၤန့ၣ် ဘၣ်တၢ်ဆှၢအီၤလၢ ပဃဲၤလၢ ဃိာ်ပူၤလဲၣ်. ဘၣ်တၢ် ကလၤဝါလၢကိးလၢ exile ဘၣ် နှင်ထုတ်လိုက်တာ. ပှၤန့ၣ် ပှၤနှင်ထုတ်လိုက်အီၤလၢရိမ့ၤတၢ်ပၢပူၤဒီး ပှၤလဲၤဆှၢလၢစွ့ပူၤ, ဒ်သိး ထောင်သား အိၣ်ဖဲန့ၣ် သံဖဲန့ၣ်လီၤ. အဃိသတးဒီး ဘၣ်မနုၤဃိလဲၣ်န့ၣ် တၢ်တဲဝဲလၢစိၤအဆၢကတီၢ်ဝဲန့ၣ်န့ၣ် ရိမ့ၤအပဒိၣ်သ့ၣ်တဖၣ်န့ၣ် သ့ပာ်သူၣ်ပာ်သးဝဲလၢပှၤကထီဒါအဝဲသ့ၣ် ပှၤကပူထီၣ်တၢ်အဝဲသ့ၣ်လီၤ. တၢ်ကတိၤလၢအထွးထီၣ်လၢအတလိၣ်ဘၣ်ဒီး အဝဲသ့ၣ်အတၢ်သိၣ်တၢ်သီ, တလိၣ်ဘၣ်လၢအနာ်န့ၣ် တဲဝဲဒၣ်လၢ ပှၤကထီဒါအီၤဒီး ပှၤကထီဒါအဝဲသ့ၣ်အတၢ်သိၣ်တၢ်ဘျၢ အတၢ်စူၢ်တၢ်နာ်အဃိသတးဒီး ဖီၣ်တၢနုာ်ဝဲလၢဃိာ်ပူၤခဲလၢာ်လီၤ. အဃိသတးန့ၣ်န့ၣ် တၢ်ကွဲးဝဲန့ၣ် အါတက့ၢ်န့ၣ်န့ၣ် ပှၤလၢအထီဒုၣ်ထီဒါတဖၣ် ဒီးပှၤလၢအမၤကဒါပပှၤမဲာ် magic ပကဲလၢ မျက်လှည့်ဆရာ ရဲစ့ၢ်ကီး, ပှၤဃိာ်တၢ်ယိၤတၢ်ရဲစ့ၢ်ကီးန့ၣ်န့ၣ် ပှၤဆှၢဖဲန့ၣ်လီၤ. ဘၣ်ယိၣ်ဝဲလၢရိမ့ၤ အတၢ်ဘူၣ်တၢ်ဘါကကဲထီၣ်တၢ်ထီဒုၣ်ထီဒါ, ဒီးဘၣ်ယိၣ်တၢ်လၢတၢ်ကပူထီၣ်. အဃိသတးဒီးထံကီၢ်တဘ့ၣ်န့ၣ် တၢ်ဘူၣ်တၢ်ဘါအိၣ်လွံၢ်ခါယဲၢ်ခါဒီး ပြဿနာလီၤ. အဃိသတးဒီးအဝဲသ့ၣ်န့ၣ် ဒီဝဲဒၣ်ဒ်သိး တၢ်ဘူၣ်တၢ်ဘါအဂၤမ့ၢ်ဂ့ၤ, တၢ်စူၢ်တၢ်နာ်မ့ၢ်ဂ့ၤ, တၢ်လၢကမၤတံာ်တာ်ထံဖိကီၢ်ဖိမၤသဘံၣ်ဘိၣ်န့ၣ်န့ၣ် အဝဲသ့ၣ်ဆှၢဝဲဆူ ပကဲလၢ ကီၢ်ပှၤမူန့ၣ်လီၤ. အဃိသတးဒီး ပှၤဖဲန့ၣ်န့ၣ် ပှၤလၢအထီဒါတၢ်သ့ၣ်တဖၣ်, ပှၤလၢအမၤကဒါပှၤမဲာ်သ့ၣ်တဖၣ်, ပှၤလၢ astrology ခီန့ၣ်န့ၣ် နက္ခဗေဒပညာရှင် ရဲ, ပလဲၤသူကွၢ်ဘ့ၣ်န့ၣ် ယကကဲထီၣ်မနုၤလဲၣ်, ပကဲန့ၣ်န့ၣ် ပှၤမၤလီၤ ဘိတၢ်န့ၣ် ပှၤမၤလီၤ တၢ်တခါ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 , နၤန့ၣ် တနံၤညါအံၤန့ၣ် နကၣ်ဆိ, အဃိန့ၣ် နကဘၣ်ယဲၢ်တယၢ်ဆံး နကဘၣ်အီၣ်တၢ်သူတၢ်သၣ်မနုၤလဲၣ်, ဒ်န့ၣ်စ့ၢ်ကီးနီၤ. အဃိသတးဒီး ပှၤတရဲန့ၣ်န့ၣ် ကလဲၤဘူၣ်ထီၣ်ဘါထီၣ်ဒီးကလဲၤပာ်ဖှိၣ်အသးလၢ ပှၤဒ်န့ၣ်သ့ၣ်တဖၣ်အအိၣ်န့ၣ် ရိမ့ၤစီၤပၤတကဲးအိၣ်, ရိမ့ၤတၢ်ပၢတကဲးအိၣ်အဃိသတးဒီး အဝဲသ့ၣ်ဘၣ်တၢ်လီၤ. စီၤယိၤဟၣ်အံၤန့ၣ် ဘၣ်မနုၤဃိလဲၣ်န့ၣ် အဝဲစံၣ်တဲၤတဲလီၤတၢ်ခရံာ်အတၢ်သးခုကစီၣ် လၢအတမ့ၢ်ဘၣ်ဒ်ရိမ့ၤအတၢ်ဘူၣ်တၢ်ဘါတၢ်စူၢ်တၢ်နာ်, ရိမ့ၤန့ၣ်န့ၣ် တၢ်ပၢအီၤလၢ ပဃဲၤလၢ တၢ်ဘူၣ်တၢ်ဘါလၢဟ့လ့ၣ်, လၢအိၣ်လၢကစၢ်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 ဝဲက့, လၢန့ၣ်န့ၣ် စီၤယိၤဟၣ်ကလဲၤတဲဒၣ် ဟီၣ်ခိၣ်ဒီတဘ့ၣ်န့ၣ် ယွၤအိၣ်ဒၣ်တဂၤလီၤ, ကစၢ်အဂၤတအိၣ်ဘၣ်, အဝဲမ့ၢ်ကစၢ်တဖၣ်အကစၢ်လီၤတဘျီဃီန့ၣ် ကဲလီၤတၢ်ထီဒုၣ်ထီဒါအဃိဒီး ပှၤနဲၣ်နုာ်အီၤဒီး ပှၤဆှၢလီၤဆူပးမိၣ်လၢကအိၣ်ဖဲန့ၣ်လီၤ. အဃိသတးဒီး အဝဲလီၤဘၣ်ဃိာ်န့ၣ် မ့ၢ်လၢအတဲဘၣ်တၢ်သးခုကစီၣ်, တဲဘၣ်တၢ်မ့ၢ်တၢ်တီအဃိ, ဘၣ်လီၤဃိာ်လီၤန့ၣ် ပနၢ်ပၢၢ်ဒ်န့ၣ်လီၤ. ဘၣ်ဆၣ်ဒီးလံာ်လီၣ်ဖျါအံၤန့ၣ် ဒ်သိးဖုမုၢ်ကဲန့ၣ် ပှၤဖးတၢ်တဒ်သိးဘၣ်ဒီး အခီပညီသ့ၣ်တဖၣ်န့ၣ်န့ၣ် ပှၤထူးလီၤဝဲတဒ်သိးလိာ်သးဘၣ်. အဒိန့ၣ် အဝဲတဲဝဲဒၣ်လၢ ပှၤထူးပှၤတီၤလၢခရံာ်ဖိတဖၣ်လၢအ North America န့ၣ် မ့ၢ်ဖးလံာ်ယိၤဟၣ်န့ၣ် ကတကဲးဝဲဘၣ်. ဘၣ်မနုၤဃိန့ၣ် လံာ်ယိၤဟၣ်န့ၣ် တဲဝဲနကဘၣ်အိၣ်မူတီတီလိၤလိၤ, နကဘၣ်မၤတၢ်တီတီလိၤလိၤ, နတဘၣ်လီတၢ်ဘၣ်, နတဘၣ်ဘျံးအီၣ်လီအီၣ်တၢ်ဘၣ်, နကဘၣ်မၤတၢ်. ဒီးပှၤခရံာ်ဖိလၢ ပဃဲၤလၢအကျိာ်ဒိၣ်ကျိာ်စ့ရဲန့ၣ်န့ၣ် နကဲတဘၣ်အိၣ် business ဆိုတာက လိမ်လို့ မလိမ်ရင်မရဘူး, နိုင်ငံရေးဆိုတာ မလိမ်ရင်မရဘူး. အဃိသတးဒီးပဃဲၤလၢ အဝဲသ့ၣ်န့ၣ်န့ၣ် တုၤအဖးဘၣ်လံာ်န့ၣ် တၢ်တကၢထီၣ်အီၤလီၤ. တၢ်တကၢထီၣ်အီၤလီၤ. ပှၤခရံာ်ဖိဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ် တၢ်တတီတလိၤသ့ၣ်တဖၣ်အံၤန့ၣ် လၢအဝဲသ့ၣ်အဂီၢ်န့ၣ် တၢ်ဘၣ်ဒိဘၣ်ထံးအီၤအဃိသတးဒီး အဝဲသ့ၣ်တကဲးဝဲဘၣ်. မ့မ့ၢ်လၢ Latin America ပြောင်းပြန်, Latin America အိၣ်ထဲပှၤမၤနၤမၤဖှီၣ်အီၤ ပှၤဖှီၣ်ဖိယာ်ဖိအဃိသတးဒီး ဖဲအဖးဘၣ်လံာ်လီၣ်ဖျါန့ၣ် အဝဲသ့ၣ်သူၣ်ခုသးခုလီၤ. ခီန့ၣ်န့ၣ် ထံၣ်ဝဲလၢမုၢ်တနံၤန့ၣ် ပကထူၣ်ဖျဲးလီၤ. ပကတူၢ်တၢ်လၢတၢ်တီတၢ်လိၤအပူၤဒီးမုၢ်အထံကတၢၢ်န့ၣ် ပကထူၣ်ဖျဲးလီၤ. အဃိသတးဒီး တနံၤအသးလၢနဖးဘၣ်နီၤ, ပဖးန့ၣ်န့ၣ် ပမ့ၢ်ဖးအီၤဒ်လဲၣ်, ပမ့ၢ်ဖးလၢပတၢ်ပာ်သးဒ်လဲၣ်န့ၣ် လံာ်လီၣ်ဖျါတခါန့ၣ်န့ၣ် ကမ့ၢ်တၢ်လၢအဂ့ၤလၢပဂီၢ်, လၢပအဲၣ်ဒိးဖးအီၤမ့ၢ် ပတအဲၣ်ဒိးဖးန့ၣ် သန့ၤပသးလၢပနီၢ်ကစၢ်ဒၣ်ဝဲအတၢ်ဆိကမိၣ် အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. အဃိသတးဒီး လၢ Latin America ပှၤဖှီၣ်ပှၤယာ်ခရံာ်ဖိလၢဘၣ်တူၢ်တၢ်သ့ၣ်တဖၣ်န့ၣ် ဒုးအဝဲသ့ၣ်ဖးဝဲန့ၣ်န့ၣ် ဖးဝဲမုာ်ထံၣ်ဝဲ လၢတၢ်ပာ်သးလၢအမ့ၢ်ခရံာ်ဖိတဖၣ်လၢအဘၣ်တၢ်နးတၢ်ဖှီၣ်ဆီၣ်ဘံၣ်ဆီၣ်ဘၢန့ၢ်ပှၤကညီကရၢကရိဖိတဖၣ် ကအိၣ်ဝဲဒၣ်လီၤ. ပကဲပှၤခရံာ်ဖိန့ၣ် ပကဘၣ်နးနးဘၣ်ဖှီၣ်လီၤ. တူၢ်လိာ်ဝဲ ခရံာ်ဖိခိၣ်နၢ်တဖၣ်လၢအဘၣ်သဃိာ်လိာ်သးဒီး ဘီမုၢ် ပှၤတခီဘီမုၢ်ဖိအလုၢ်အလၢ်သနူတဖၣ် အဝဲသ့ၣ်ဖးဝဲဒီးကဲထီၣ်လီၤ. အဃိန့ၣ်န့ၣ် ပကဲလၢပှၤခရံာ်ဖိအိၣ်ဝဲဒၣ်လၢတၢ်ခိၣ်တၢ်နၢ်အလီၢ် သ့ၣ်တဖၣ်အံၤန့ၣ် တုၤအဖးဝဲန့ၣ်န့ၣ် သ့ၣ်ညါဝဲဒၣ်လၢ ပမၤ ပဃဲလၢပမၤ တၢ်ခိၣ်တၢ်နၢ် လၢထံဂ့ၢ်ကီၢ်ဂ့ၢ်အဖီခိၣ် လၢတၢ်ဖံးတၢ်မၤအဖီခိၣ်န့ၣ် ဒ်ပမ့ၢ်ပှၤခရံာ်ဖိအသိးန့ၣ် ပကဘၣ်မၤဝဲဒၣ်ဒ်ခရံာ်ဖိလီၤ. ပသ့ၣ်ညါလၢပှၤခရံာ်ဖိအတီအလိၤအိၣ်ဝဲတဘျုးဂၤ, ဒ်သိး ပဒိၣ် Valentine, ဒ်သိး ပဃဲလၢယဝဲၢ်ရဲန့ၣ်န့ၣ် ပှၤဃဲလၢနမ့ၢ်အဲၣ်ဒိးရာထူးတိန့ၣ် ဘာသာပြောင်းပါ ဒီးပဒိၣ် Valentine န့ၣ်တဲဝဲ မပြောင်းဘူး, ကျွန်တော်အမေမွေးလာကတည်းက ခရစ်ယာန်ပဲ. အဃိသတးဒီး ပဃဲလၢပှၤအဲၣ်ဒိးဟ့ၣ်အီၤ ဝန်ကြီး, ဘၣ်ဆၣ်န့ၣ်န့ၣ် ခရံာ်အတၢ်သိၣ်တၢ်သီအိၣ်ဝဲဒၣ်ဒီး ဘီမုၢ်အတၢ်သိၣ်တၢ်သီအဒူသဒူန့ၣ် တဒ်သိးဘၣ်အဃိသတးဒီးဆၢထၢၣ်လီၤ. ဘၣ်ဆၣ်ဒီးမ့ၢ်လၢဆၢထၢၣ်ဝဲအဃိဒီး ကဲလီၤ ဝန်ကြီး အီၤလီၤ. တလိၣ်မး ဘာသာပြောင်း, အဃိသတးဒီးယဲယဝဲၢ်စ့ၢ်ကီးန့ၣ်န့ၣ် ရာထူးတိုးချင် မင်းဘာသာပြောင်း မတိုးဘူး, မပြောင်းဘူးဒီး မတိုး, ဘၣ်ဆၣ်န့ၣ်န့ၣ် အကတၢၢ်န့ၣ် တုၤထီၣ်ဘးဝဲကစီဒီလီၤ. အဃိသတးဒီး ပှၤခရံာ်ဖိလၢဘၣ်ဖှီၣ်ဘၣ်ယာ်ဖးဝဲန့ၣ်ဟါ, အဝဲသ့ၣ် မၤထံၣ်ဝဲအီၤ ပဝဲပှၤခရံာ်ဖိပဘၣ်တၢ်ဆီၣ်ဘံၣ်ဆီၣ်ဘၢ ဘၣ်ဆၣ်ဒီး မုၢ်တနံၤကအိၣ်ဝဲ လၢပကမၤနၢၤတၢ်လီၤ. ဖဲပကဲပှၤခရံာ်ဖိခိၣ်နၢ်န့ၣ် မ်ပကဘၣ်အိၣ်ဘှံးသဒီးခရံာ်ဖိလီၤ. ပတသူတမၤဒ်သိးပှၤသူခိၣ်ဖိ, အဃိသတးဒီး Christian leadership and secular leadership န့ၣ် တဒ်သိး, Christian leadership န့ၣ် ပကမၤဒ်ကစၢ်ခရံာ်အတၢ်ကဲခိၣ်ကဲနၢ်အသိး, အဝဲန့ၣ်န့ၣ် ခရံာ်ဖိခိၣ်နၢ်တနီၤန့ၣ် ဖးဝဲဒီး ဘၣ်သူၣ်ဘၣ်သးဝဲဒီးမၤလိန့ၢ်တၢ်လီၤ. သၢန့ၣ် ခရံာ်ဖိလၢအဘၣ်မုာ်ဘၣ်ခုၣ်ဘၣ်ဘီၣ်ဘၣ်ညီလၢ တၢ်ဘီၣ်တၢ်ညီအကတီၢ်တဖၣ်အပူၤစ့ၢ်ကီးလီၤ. ခရံာ်ဖိလၢအဘီၣ်အညီသ့ၣ်တဖၣ်န့ၣ် အဝဲသ့ၣ်တုၤဖးဘၣ်ဝဲဒီး မ့ၢ်တၢ်ဟ့ၣ်ပလီၢ်အဝဲသ့ၣ် လၢတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ကဟဲဘၣ်လီၤ. မ့ၢ်ဟဲဘၣ်န့ၣ်န့ၣ် တဘၣ်ဖောက်ပြန်တဂ့ၤ. အဝဲန့ၣ်န့ၣ် ပှၤလၢအဖးတၢ်သ့ၣ်တဖၣ်လၢ မ့ၢ်ဖးဝဲလၢ ပှၤခရံာ်ဖိအသူၣ်အသး ကစၢ်သးဘိယ့ၣ်ၡူးခရံာ် အသးမုၢ်စီဆှံအတၢ်ပၢဆှၢန့ၣ် လံာ်လီၣ်ဖျါအံၤန့ၣ် မ့ၢ်လံာ်တဘ့ၣ်လၢ အဂ့ၤလၢ ပှၤကိးဂၤဒဲး လီၤဆီဒၣ်ပဝဲပှၤစူၢ်က့ၤနာ်သ့ၣ်တဖၣ်န့ၣ်လီၤ. အဃိသတးဒီး တၢ်သိၣ်တၢ်သီလံာ်ပူၤန့ၣ်န့ၣ် ဟဲဝဲဒၣ်လၢကစၢ်ခရံာ်လီၤ. address ကစၢ်သးဘိယ့ၣ်ၡူးခရံာ်တဲလီၤ, ကစၢ်ယ့ၣ်ၡူးခရံာ်သိၣ်သီတၢ်, အဃိသတးဒီးလံာ်ပူၤန့ၣ်န့ၣ် မ့ၢ်လံာ်တဘ့ၣ်လၢအိၣ်ဒီး ကစၢ်ခရံာ်အတၢ်ကတိၤလိ, သိၣ်လိသီလိပှၤ ဒ်န့ၣ်အသိးန့ၣ် တၢ်သိၣ်တၢ်သီအပူၤန့ၣ် ကစၢ်ခရံာ်န့ၣ် သိၣ်လိတၢ်ဘျၢဘျၢတဲတၢ်တီတီလိၤအဃိသတးဒီး words of rebuke and encouragement လၢလံာ်လီၣ်ဖျါပူၤန့ၣ် ပကထံၣ်ဘၣ်လၢ တၢ်သိၣ်ဃီၣ်တၢ်, တၢ်စံၣ်ညီၣ်တၢ်, တၢ်ကမၤအသးဒ်န့ၣ်, တၢ်ကမၤအသးဒ်လဲၣ်ဒ်လဲၣ်န့ၣ် အိၣ်ဝဲဒၣ်လီၤ. ဘၣ်ဆၣ်ဒီး အလီၢ်တခါန့ၣ်အိၣ်ဝဲဒၣ်လၢ encouragement တီတုၤအကတၢၢ်တက့ၢ်. ပှၤတီပှၤလိၤကမူဝဲလၢတၢ်စူၢ်တၢ်နာ်လီၤ. အဃိသတးဒီး အိၣ်စ့ၢ်ကီးဒီးကစၢ်ခရံာ်အတၢ်ကတိၤလီၤတံၢ်လီၤဆဲး, ဒီးအိၣ်ဒီးတၢ်သိၣ်တၢ်သီလၢ ကိးန့ၣ်န့ၣ် သိၣ်သီဝဲဆါဆါဘၣ်ဆၣ်ဒီး အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလၢ ပိာ်ထီၣ်အခံလၢဒ်သိးပှၤဖးဘၣ်သ့ၣ်တဖၣ် အသူတသူၣ်လီၤဘှံးသးလီၤဘှံး ဒီးကမၤလိန့ၢ်တၢ်အဂီၢ်, တၢ်ကတိၤလၢတၢ်ကဒိကနၣ်ဒီး တၢ်အၢၣ်လီၤအီလီၤလၢတၢ်မၤနၢၤအဂီၢ်လီၤ. တုၤတၢ်စံၣ်ညီၣ်ပှၤန့ၣ် ပမ့ၢ်အၢၣ်လီၤအီန့ၣ်န့ၣ်, ပမ့ၢ်အၢၣ်လီၤအီဒီးဒိကနၣ်အီန့ၣ်န့ၣ် တၢ်ကတိၤပီၣ်လဲၣ်သးဆံးလဲၣ် promise to the conqueror လီၤ. မ်အဃိသတးဒီး ဖိသၣ်ဖိရ့သးဝံၣ်တၢ်ဘၣ်, တၢ်ဒိကနၣ်ဟဲစိာ်တၢ်ဆိၣ်ဂ့ၤ, တၢ်တဒိကနၣ်ဟဲစိာ်တၢ်ဆိၣ်အၢ, အဃိသတးဒီးလံာ်လီၣ်ဖျါပူၤန့ၣ်န့ၣ် ကစၢ်ခရံာ်သိၣ်ပှၤသီပှၤလီၤ. တဲပှၤ တၢ်ကမၤအသးဒ်လဲၣ်, တၢ်မ့ၢ်မၤအသးဒ်န့ၣ်န့ၣ် တၢ်ကဘၣ်ကီဘၣ်ခဲဒ်လဲၣ်, ဘၣ်ဆၣ်ဒီးတၢ်ကီတၢ်ခဲန့ၣ် တမ့ၢ်တၢ်အကတၢၢ်ဘၣ်, ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ သုကဘၣ်တီတုၤအကတၢၢ်လီၤ. ဒီးမ့ၢ်လၢပှၤလၢအဒိကနၣ်တဖၣ်အဂီၢ်န့ၣ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢ သုကမၤန့ၢ် ခိၣ်သလုးထူလီၤ. သုကမၤန့ၢ်န့ၢ် ခိၣ်ဖးလီၤန့ၣ်န့ၣ် အိၣ်ဝဲဒၣ်လၢလံာ်လီၣ်ဖျါအံၤန့ၣ်လီၤ. တၢ်ကတိၤအိၣ်ထီၣ်လၢခရံာ်အံၤအိၣ်ဒီးစီၤယိၤဟၣ်အလံာ်ကွဲးဆူတၢ်အိၣ်ဖှိၣ်အကလုၢ်တဖၣ်အအိၣ်လီၤ. တၢ်အိၣ်ဖှိၣ်အကလုၢ်စံးတၢ်န့ၣ်မ့ၢ်တၢ်အိၣ်ဖှိၣ်ခိၣ်နၢ်တဂၤဂၤ လၢကဖးဖျါတၢ်အံၤဒီး ကတဲဘၣ်တၢ်အိၣ်ဖှိၣ်ဒီတဖုညါလီၤ. အဃိန့ၣ်န့ၣ် ပဝဲသရၣ်သမါရၢန့ၣ်န့ၣ် ပဂံၢ်စၢ်ဘါစၢ်လီၤ. ပကဲတၢ်အိၣ်ဖှိၣ်ခၢၣ်စးအခိၣ်နၢ်သနာ်က့န့ၣ်န့ၣ် ပမ့ၢ်တဝၢ်သနာ်သိၣ်လၢလံာ်ဖျိးလီၣ်ဖျါန့ၣ်န့ၣ် သ့ၣ်ညါလၢ ပတမ့ၢ်တၢ်ခိၣ်တၢ်နၢ် တၢ်ခၢၣ်စး ကစၢ်ယွၤအခၢၣ်စးဒံးဘၣ်. အဃိသတးဒီးပမ့မ့ၢ်ပှၤလၢအခၢၣ်စးမး မ့မ့ၢ်ကစၢ်ယွၤအခၢၣ်စး ပမ့မ့ၢ်တၢ်အိၣ်ဖှိၣ်အခၢၣ်စးန့ၣ် လံာ်လီၣ်ဖျါအံၤန့ၣ်ဒုး ပကဘၣ်တဲနၢ်ပၢၢ် ပတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ပကဘၣ်သိၣ်အီၤသီအီၤလီၤ. သုတမ့ၢ်ဒ်သိးယၤလၢညါလၢ အါ ဖးတကဲအိၣ်နၤ အိၣ်ထဲတၢ်လီၤပျံၤလီၤဖုးလီၤ တမုာ်တခုၣ် တဘၣ်မၤဒ်န့ၣ်န့ၣ်မး. အဃိသတးဒီးခဲအံၤန့ၣ်ဒုး ပဃဲၤလၢ မ့ၢ်လၢ လံာ်အံၤန့ၣ်ဘၣ်တၢ်ကွဲးအီၤဆူတၢ်အိၣ်ဖှိၣ်အခၢၣ်စး လၢအမ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်လၢ ကတဲနၢ်ပၢၢ်တၢ်အိၣ်ဖှိၣ်ဒီတဖုညါလၢ တၢ်ကအိၣ်သးမၤသးသ့ၣ်တဖၣ် လၢအဝဲသ့ၣ်အတၢ်အိၣ်မူပူၤလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပလိၣ်ဘၣ်လၢပကမၤလၢလံာ်လီၣ်ဖျါလီၤ. ပဝဲခိၣ်နၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်စ့ၢ်ကီး အလီၢ်အိၣ်ဝဲဒၣ်လၢ ပကဘၣ်မၤလိလံာ်လီၣ်ဖျါဒီး တဲနၢ်ပၢၢ်က့ၤ ဖိလံၤပျဲၢ်ဘီၣ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ် ဒ်သိးအဝဲသ့ၣ် ကအိၣ်မူဝဲဒီး တၢ်မံကအိၣ်သးဒ်လဲၣ်ဒ်လဲၣ်န့ၣ် ကဆၢထၢၣ်ဂၢၢ်ကျၢၤဝဲအဂီၢ် ကသ့ဝဲန့ၣ်လီၤ. အဃိသတးဒီး တၢ်အၢၣ်လီၤလီၤလၢအကတၢၢ် မ့ၢ်ပှၤတီပှၤလိၤတဖၣ်ကမၤနၢၤတၢ်လီၤ. ပှၤတီပှၤလိၤတဖၣ်မ့ၢ်လၢအတီဝဲလိၤဝဲလၢအတၢ်နာ်ပူၤ ဖဲကွၢ်ဆၢၣ်မဲာ်ဒီးတၢ်သဘံၣ်သဘုၣ် တၢ်ကီတၢ်ခဲအကတီၢ်ဒၣ်လဲာ်လီၤ. အဃိသတးဒီး တၢ်အၢၣ်လီၤအီလီၤဖုမုၢ်ကၢၢ်ပကဲလၢ promises မ့ၢ်နီၤ, ခီန့ၣ်န့ၣ် listening and promises မ့ၢ်နီၤ. တၢ်ဒိကနၣ်အံၤန့ၣ် ပိာ်ထွဲဒီးတၢ်အၢၣ်လီၤအီလီၤအါမးခၣ်ဆဲးလၢ ကစၢ်ယွၤ လၢကမၤစၢၤပှၤဒ်အံၤဒ်နုၤအဃိသတးဒီး လံာ်လီၣ်ဖျါအံၤစ့ၢ်ကီးန့ၣ်န့ၣ် တၢ်အၢၣ်လီၤအိၣ်ဝဲဒၣ်လၢ ပှၤတီပှၤလိၤသ့ၣ်တဖၣ် အကတၢၢ်န့ၣ် ကမၤနၢၤတၢ်လီၤ. အဝဲသ့ၣ်ကမၤနၢၤတၢ်ခီဖျိလၢတၢ်နာ်အပူၤလီၤ. မ်အဃိသတးဒီး ပှၤကွဲးတၢ်တဲဝဲဒ်အံၤ, လံာ်လီၣ်ဖျါအပူၤန့ၣ် တၢ်မၤနၢၤအိၣ်ခံခါ တၢ်မၤနၢၤအခီၣ်ထံးတခါန့ၣ် ဟဲဝဲလၢတၢ်မၤအၢမၤသီ မၤနးမၤဖှီၣ် violence အပူၤလီၤ. ပမၤနး ပဘၣ်နးဘၣ်ဖှီၣ်အံၤန့ၣ် မ့ၢ်တၢ်ကဟ့ၣ်ပှၤတၢ်မၤနၢၤလီၤ. အဃိသတးဒီးပကဲန့ၣ်ဒ်ဘၣ်နီၤ, အောင်မြင်မှုရလို့ no pain no gain မ့ၢ်နီၤ. ပမ့ၢ်အဲၣ်ဒိးမၤန့ၢ်တၢ်န့ၣ်န့ၣ် ပကဘၣ်တူၢ်ဆါခီၣ်ဆါသး, ပကဘၣ်ခီၣ်တၢ်နးတၢ်ဖှီၣ်လီၤ. အဃိသတးဒီး ပကဲလၢတၢ်မၤနၢၤန့ၣ် ဟဲဝဲဒၣ်ခီဖျိလၢ ပတူၢ်ဘၣ်တၢ်အဖီခိၣ်လီၤ. ခံခါတခါန့ၣ် တၢ်မၤနၢၤခံမံၤတမံၤတခီ ဟဲဝဲဒၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်တီတၢ်လိၤလီၤ. ပတၢ်တီတၢ်လိၤ ပသ့ၣ်ညါလၢ ပှၤဒိးစဲးလံာ်သ့ၣ်တဖၣ်န့ၣ်န့ၣ် ဝဲန့ၣ်ဒုး တၢ်သိၣ်ပှၤသီပှၤဒ်ပှၤခရံာ်ဖိအသိးဒီး ပဃဲၤလၢ ပမ့ၢ်ဖျ့ၣ်လံာ်န့ၣ် ပတဃုကွၢ်လံာ်, ပတဃုကွၢ်လံာ်. ယဲက့ၤလၢအမဲရကၤဒီး ယသရၣ်မုၣ်တဲယၤ, ယသကိးရၤန့ၣ် န့ၣ်လံာ်သုန့ၣ် ပှၤကညီသနာ်က့လံာ်သုန့ၣ် တဲဝဲအဖိမုၣ်ကၠံကလဲၤဖျ့ၣ်လံာ်တဘီ စာဘျုးဘိတဲ့, ဒီလိုဒီလိုရေးထားတယ်, ပြီးတော့ဒီထဲမှာ အလိပ်ထဲမှာထည့်ထားတယ်. ယဖိမုၣ်တမၤဧၢ, အဃိသတးဒီးပဃဲၤလၢ ပှၤကၠိဖိသနာ်က့န့ၣ် မ့မ့ၢ်ပှၤခရံာ်ဖိန့ၣ် ပတမၤတၢ်ဒ်န့ၣ်ဘၣ်, ပမၤတၢ်တီတီလိၤလိၤလီၤ. ဖျ့ၣ်ဝဲဒ်အဘၣ်ဝဲအသိးဖျ့ၣ်ဝဲလီၤ. ယသ့ၣ်နီၣ် ယဲယအိၣ်နွံတီၤ, ယဆ့ၣ်နီၤဘၣ်လၢပှၤဃိးတီၤ, ဒီးပှၤဃိးတီၤရၤစ့ၢ်ပှၤကညီဖိလီၤ. ပှၤကညီဖိဒ်န့ၣ် ဖဲပစိာ်ခါန့ၣ်န့ၣ် ပဃဲၤလၢ တသ့ဟူးကဲၣ်ဆိးအဃဲတဘၣ်, အဃိးတီၤကနါန့ၣ် မၢယဒွးန့ၢ်အီၤ, ယဲစ့ၢ်န့ၣ်န့ၣ် အီတၢ်လၢဒိၣ်န့ၢ်နၤန့ၣ်ဒီး နပျံၤအီၤတစဲးစဲးဒီး နကွဲးဒီး သရၣ်မုၣ်ဒီးက့ၤဒုးဟဲခီယခိၣ်ကနၤ, အဲ့လိုမလုပ်ရဘူးတဲ့, အဲ့ဒါခိုးတယ်, အဲ့လိုအားပေးတာတဲ့, ယက ယတကနၣ်နၤလၢၤ, ကွဲးနတၢ် အဃိးတီၤအကနါယဘၣ်ဒွးန့ၢ်အီၤဘၣ်, စဉ်းစားကြည့်. အဃိသတးဒီးအဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲလၢ ပဝဲတဘျီဘျီန့ၣ်န့ၣ် ပအဲၣ်ဒိးမၤနၢၤတၢ်လၢတၢ်လီတၢ်ဝဲၤ, ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ်န့ၣ် ပမၤနၢၤတၢ်န့ၣ်န့ၣ် ပသ့ၣ်ညါလၢ ကဟဲဝဲဒၣ်လၢတၢ်ဘၣ်ဟ့ၣ်အပှ့ၤ, တၢ်တူၢ်ဘၣ်ခီၣ်ဘၣ်. အဃိန့ၣ် ပသ့ၣ်ညါလၢပှၤထွဲလီၤကိာ်ဒူဒဲန့ၣ်န့ၣ် ဖးလံာ်လၢဒူမုၢ်ဆ့ၣ်လီၤ. ဝဲပတထွဲလီၤကိာ်ဒူန့ၣ် မ့ၢ်ပဖးလံာ်မုၢ်တဆ့ၣ်တၢ်, နစးလီၤဖးဃီနၤကဒဲနအိၣ်အဒ်န့ၣ်န့ၣ်, အဃိန့ၣ် နကဖျိအဒ်န့ၣ်. အဃိသတးဒီး တၢ်လၢပအဲၣ်ဒိးတဲန့ၣ်န့ၣ် တၢ်မၤနၢၤအခီၣ်ထံးန့ၣ် ဟဲဝဲဒၣ်လၢပတူၢ်တၢ်နးတၢ်ဖှီၣ် ပဟ့ၣ်တၢ်အပှ့ၤအါအါ. ခံခါတခါန့ၣ် တၢ်နးတၢ်ဖှီၣ်န့ၣ် ပတူၢ်ဘၣ်အီၤန့ၣ် မ့ၢ်တၢ်လၢပတူၢ်အီၤလၢတၢ်စူၢ်တၢ်နာ်တၢ်သးတဒ့ဒီဘၣ်ဒီး တၢ်တီတၢ်လိၤပူၤဒီး ကမၤနၢၤတၢ်လီၤ. အဃိသတးဒီးလံာ်လီၣ်ဖျါလၢတဘ့ၣ်ညါအံၤန့ၣ်န့ၣ် အဲၣ်ဒိးတဲဝဲဒၣ်လၢပှၤခရံာ်ဖိသ့ၣ်တဖၣ်န့ၣ်န့ၣ် တၢ်ကကဲထီၣ်လီၤ. တၢ်ကနးကျံၤကျံၤလီၤ. ပမံဖးဆူညါန့ၣ် ကဟဲထီၣ်ဒံး တမ့ၢ်ယဆီၣ်သုနီၤ, ဆူညါန့ၣ်ကဟဲဒံး တၢ်နးတၢ်ဖှီၣ်ဒီးကဟဲ, ကဟဲအမျိုးမျိုး, နဃၣ်နသးတမံၤကန့ၣ် ယဲစးယမံအိၣ်ဖဲန့ၣ်လီၤ ယကး, ယကး ဘၣ်ဆၣ်ဒီးန့ၣ်န့ၣ် ပသ့ၣ်ညါလၢတၢ်နးတၢ်ဖှီၣ်အံၤအပူၤန့ၣ်န့ၣ် အိၣ်ဝဲဒၣ်ဒီး တၢ်မၤနးမၤဖှီၣ်အပူၤန့ၣ် အိၣ်ဝဲဒီးတၢ်မၤနၢၤလီၤ. ပမ့ၢ်အဲၣ်ဒိးမၤနၢၤတၢ်န့ၣ် ပကဘၣ်လဲၤခီဖျိတၢ်အံၤလီၤ. ပကဘၣ်ဟ့ၣ်အပှ့ၤလီၤ. အလကား ဘယ်အရာမှ အချောင် မရနိုင်ဘူး. ဒ်န့ၣ်အသိးန့ၣ် ဒ်သိးပကမၤနၢၤတၢ်ဒ်ပှၤစူၢ်က့ၤနာ်က့ၤတၢ်အသိးန့ၣ်န့ၣ် ပကဘၣ်အိၣ်ဒီးပတၢ်စူၢ်တၢ်နာ် တီတီလိၤလိၤ လၢပတၢ်အိၣ်မူလၢပကမၤနၢၤတၢ်လီၤ. ပဝဲပတၢ်မၤနၢၤန့ၣ် တဘၣ်ဃးလၢပကဲလၢဟီၣ်ခိၣ်ဘၣ်. ပတၢ်မၤနၢၤန့ၣ်အိၣ်ဒၣ်လၢ တၢ်တီဒီးကစၢ်လၢအကတၢၢ်န့ၣ်န့ၣ် ပကဒိးန့ၢ်တၢ်လၤတၢ်ကပီၤ လၢတၢ်မၤနၢၤလၢ အိၣ်ဝဲဒၣ်လၢယွၤအဘီအမုၢ်န့ၣ်လီၤ. အဃိသတးဒီး ပှၤလၢဘၣ်နးဘၣ်ဖှီၣ်တဖၣ်ကမၤနၢၤက့ၤတၢ်လၢ အမၤနၢၤ တၢ်မၤနၢၤမၤ ပှၤမၤနၢၤမၤဖှီၣ်အီၤတဖၣ် ပှၤလၢအဘၣ်နးဘၣ်ဖှီၣ်သ့ၣ်တဖၣ် ကမၤနၢၤက့ၤတၢ်လၢ ပှၤလၢအမၤနၢၤမၤဖှီၣ်အီၤတဖၣ် ခီဖျိလၢအိၣ်ဂၢၢ်ဆိးကျၢၤလၢ တၢ်စူၢ်တၢ်နာ်တၢ်သံန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်န့ၣ် ပအိၣ်ဒီးမၤထူရၤသ့ၣ်တဖၣ် ခီဖျိလၢအဝဲသ့ၣ်အတၢ်တီဒီး တၢ်မၤနၢၤမၤဃၣ် တၢ်မၤအၢမၤသီအဃိသတးဒီး မုၢ်မဆါတနံၤအံၤ ပကဲထီၣ်ပှၤခရံာ်ဖိလီၤ. ပခိၣ်ပနၢ်သ့ၣ်တဖၣ်န့ၣ် တဲဒီးပြဲၢ်အီၤဒီးလူၤပိာ်ထွဲပှၤအခံ, အီ မံဘါဒီးဘါ, အီ အဲၣ်ဒိးယၤဒုသမတၤအဃိဒီး မံဘါဒီးဘါ, မ့မ့ၢ်ဒ်န့ၣ်ဒၣ်ကိးဂၤဒဲးန့ၣ် တနံၤညါပှၤခရံာ်ဖိတအိၣ်. ဘၣ်ဆၣ်ဒီးပအိၣ်ဒီးပှၤခရံာ်ဖိသ့ၣ်တဖၣ်လၢ အတူၢ်တၢ်အိၣ်ဒီးတၢ်သူၣ်စူၤသးစူၤ, ယမိၢ်တသိၣ်ယၤလၢယကဘါတၢ်ဂီၤတၢ်ဖီၣ်ဘၣ်. ယတဒိၣ်ထီၣ်လၢ ယတၢ်ဂီၤတၢ်ဖီၣ်အကရၢကရိဘၣ်. ယဒိၣ်ထီၣ်လၢပှၤခရံာ်ဖိအဃိသတးဒီး ယကစၢ်ယွၤန့ၣ်ယကဘါ. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤ, တၢ်ကအိၣ်ဝဲဒ်လဲၣ် တၢ်ဆီၣ်သနံးကအိၣ်ဝဲဒ်လဲၣ်ဒ်လဲၣ်တဖၣ်န့ၣ်န့ၣ် ပသ့ၣ်ညါလၢအကတၢၢ်န့ၣ် အိၣ်ဒီးတၢ်မၤနၢၤမၤဃၣ် ဒီးတၢ်မၤနၢၤက့ၤပှၤလၢအမၤနၢၤပှၤန့ၣ်လီၤ. လၢတၢ်အံၤဒီး တၢ်အိၣ်ဖှိၣ်တဖၣ် ကဖုသ့နီၣ်ထီၣ်က့ၤလၢတၢ်စူၢ်တၢ်နာ် အတၢ်ဂံၢ်စၢ်ဘါစၢ် ဒီးအတၢ်အိၣ်မုာ်အိၣ်ခုၣ် လၢတၢ်ဟ့ၣ်လီၤသးလၢာ်လၢာ်ဆ့လၢတၢ်စူၢ်တၢ်နာ် တီတီလိၤလိၤအပူၤလီၤ. ပှၤခရံာ်ဖိတၢ်အိၣ်ဖှိၣ်ကအိၣ်ဝဲ မုာ်မုာ်ခုၣ်ခုၣ်ကအိၣ်ဝဲလီၤ. ဒီးတနီၤနီၤန့ၣ် မုာ်ခုၣ်ကဲၣ်ဆိးအဃိ တၢ်စူၢ်တၢ်နာ်ကဒံကဒါလီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပကဘၣ်ဖုသ့နီၣ်ဝဲဒၣ်လၢ တၢ်ကဟဲဝဲဒၣ်လၢတၢ်လ့တၢ်ပစီ တၢ်သူၣ်ကမၣ်သီကမၣ် တၢ်ကဂံၢ်ဂူာ်ပှၤ ကအိၣ်ဝဲဒၣ်လီၤ. ဒ်သိးတၢ်ဂံၢ်ဂူာ်အံၤန့ၣ် ဒ်သိးပတူၢ်အီၤကသ့အဂီၢ်န့ၣ် ပကဘၣ်ဖုပၢၢ်လီၤလၢ တၢ်အိၣ် မုာ်မုာ်ခုၣ်ခုၣ် ရေလိုက်ငါးလိုက် တၢ်သ့ၣ်တဖၣ်အံၤန့ၣ် အသုတအိၣ်လၢပပူၤဒီး ပကဘၣ်ပၢၢ်ထီၣ် ဒီးနာ်ကစၢ်ယွၤ တီတီလိၤလိၤဒ်ပှၤခရံာ်ဖိအသိးဒီး အကတၢၢ်န့ၣ် ကအိၣ်ဒီးတၢ်မၤနၢၤန့ၣ်လီၤ. ပကမၤကတၢၢ်က့ၤလီၤ နၣ်ရံၣ်ဒုဘၣ်လံ, ပကခဲကတနံၤဒီး ပကလဲၤဆူ တၢ်ကွဲးအဆၢဒိၣ်ခံလၢအဘၣ်ဃးဒီးတၢ်အိၣ်ဖှိၣ်နွံဖှိၣ်န့ၣ်လီၤ. တၢ်သံကွၢ်အိၣ်ဒံးဧါလၢတၢ်ဝဲဖီခိၣ်, လီၤလီၤဆဲးဒုးသံကွၢ်စ့ၢ်တအိၣ်ဘၣ်, မ့ၢ်ပီၢ်လီၤသးဆံန့ၣ်ဒုး တၢ်သံကွၢ်ဒုးကဟဲလီၤမး. အဃိသတးဒီး ခဲအံၤန့ၣ်န့ၣ်မး ပစံးဘျုးကစၢ်ယွၤ လၢပမၤဝံၤဘၣ် ဒီးပကဲလၢ တၢ်ဂ့ၢ်လၢအမဲာ်ညါဖိဘၣ်နီၤ introduction လၢမ့ၢ်ဝဲဒၣ် မတၤကွဲးလဲၣ်, ကွဲးဝဲအဆၢကတီၢ်မတၤလဲၣ်, ကွဲးဆူမတၤအိၣ်လဲၣ်, ဒီးအတၢ်ကွဲးန့ၣ်န့ၣ် ပကဲလၢအက့ၢ်အဂီၤအိၣ်ဒ်လဲၣ်န့ၣ် ပမၤလိန့ၢ်ဘၣ်တၢ်, ဒီးမ့ၢ်စ့ၢ်ကီးလံာ်တဘ့ၣ်လၢဟ့ၣ်ဂံၢ်ဟ့ၣ်ဘါပှၤလၢ ပ ကိၣ်ကိၣ်ဆၢထၢၣ်ဂၢၢ်ကျၢၤလၢပတၢ်စူၢ်တၢ်နာ် တီတူာ်အကတၢၢ်န့ၣ်လီၤ. တၢ်ဘျုး